တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤ ဒိၣ်နီၢ်မး တနံၤညါအံၤပချုးန့ၢ် မုၢ်နံၤအသီကဒီးတနံၤလၢကစၢ်ဟ့ၣ်ပှၤ, ဒီးပအိၣ်ဒီးတၢ်ဂံၢ်တၢ်ဘါ လၢကစၢ်ကတဲာ်ကတီၤန့ၢ်ပှၤ, ပအိၣ်ဘၣ်လၢအဂၢၢ်ပူၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပဒီပုၢ်ဒီဝဲၢ် ပမုၢ်ဂၢ်ဖါတံၢ်ဖံဖု ခိၣ်ပနၢ် ဒီးယွၤအပှၤဂီၢ်မုၢ်သ့ၣ်တဖၣ် တနံၤညါအံၤ ပပာ်ဖှိၣ် ဒီးပထံၣ်လိာ်ဘၣ်ကဒီးပသး ခီဖျိလၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိဒီး ပစံးဘျုးကစၢ်ယွၤလီၤ. ဒီးတၢ်ဆိကတၢၢ် တနံၤညါအံၤ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လီၤ. ဒီးပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤ ယွၤအပှၤဂီၢ်မုၢ်ကိးဂၤဒဲး လၢသူၣ်ဘိၣ်သးစူၤကစၢ်ခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ် လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူထူတီၤတီၤန့ၣ်တက့ၢ်. တနံၤအံၤ လၢတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ ဒီးလၢတၢ်ရဲၣ်တၢ်ကျဲၤတခါဘၣ်တခါ တၢ်တိာ်တခါဘၣ်တခါအပူၤ သုကမၤန့ၢ်တၢ်မၤနၢၤတၢ်ဘၣ်ဆိၣ်ဂ့ၤဆိၣ်ဝါ ဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်ဃူတၢ်ဖိး တၢ်မုာ်တၢ်ခုၣ် လၢဟဲခီဖျိအသးလၢကစၢ်ယွၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်လီၤ. တၢ်ဘျုးဒိၣ်မးန့ၣ်လီၤ. ယဖးဒီးကစၢ်အကလုၢ်ကထါတတီၤမ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ယွၤပှ့ၤက့ၤအခ့အပှၤအသး, ဒီးပှၤလၢအသန့ၤအသးလၢအီၤန့ၣ် တဘၣ်ဘၣ်တၢ်ဒဲးဘးနီတဂၤဘၣ်. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. နပှ့ၤက့ၤပှၤလၢတၢ်ဒဲးဘးထူယိာ်လီၤ. နကတဲာ်ကတီၤန့ၢ်ပှၤတၢ်မူထူယိာ်, ဒီးကစၢ်သးဘိယွၤဧၢ, နကတဲာ်ကတီၤန့ၢ်ပှၤ တၢ်လိၣ်ဒီးပှဲၤသ့ၣ်တဖၣ်, ဒီးနမ့ၢ်ကစၢ်လၢအအဲၣ်ပှၤ, ပကတုၤလၢတၢ်ဟးဂူာ်ဟးဂီၤဒၣ်လဲာ်ကစၢ်ဧၢ, နသးတတူၢ်နီတဘျီဘၣ်. နဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ် ပှဲၤဝဲလၢကိးနံၤဒဲးတၢ်အိၣ်မူအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပစံးဘျုးကစၢ်လီၤ. ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပအိၣ်ဘၣ်လၢကစၢ်ဂၢၢ်ပူၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤ ဒ်န့ၣ်အသိးပစံးဘျုးကစၢ်ဒိၣ်နီၢ်မး လၢပအိၣ်ဒီး ဒီပုၢ်ဝဲၢ်တံၤသကိး မိၢ်ပၢ်ခိၣ်နၢ်သ့ၣ်တဖၣ် လၢကစၢ်ကတဲာ်ကတီၤန့ၢ်ပှၤအဃိဒီး ပပာ်ဖှိၣ်ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တနံၤညါအံၤပထံၣ်လိာ်ဘၣ်ကဒီးပသးတၢ်ဘျုးလီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃာ်န့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. ကတိၤတၢ်ဒီးပှၤကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်တက့ၢ်. ဒုးနၢ်ပၢၢ်ပှၤ, ဒီးဒုးမူဒံးပှၤဆူညါလၢယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ကစၢ်ပမိၢ်ပှၢ်ကိးဂၤဒဲး လၢကမၤသကိးတၢ် လၢတဂၤလၢအလီၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ကစၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ဆိၣ်ဂ့ၤက့ၤယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢတဒူၣ်ဒီးကိးဒူၣ်ဒဲး လၢသူၣ်ပူၤသးစူၤကစၢ်အခီၣ်ထံးမဲာ်ညါ ဒီးလုၢ်ထီၣ်အါလီၤ နီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤလီၤ. ပၢဒီးပၢၤက့ၤပှၤ, ဒ်န့ၣ်အသိး line connection မ့ၣ်အူ, ဒီးကယဲၢ်မ့ၢ် စဲးတၢ်ပီးလီ ဒီးစဲးဖီကဟၣ်တမံၤလၢ်လၢ် ဟ့ၣ်လီၤအါလီၤစ့ၢ်ကီးလၢကစၢ်အစုပူၤလီၤ. ကစၢ်ကဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. တြူာ်ကွံာ်ညိကွံာ်ကွၢ်ကပၤ တၢ်လၢပှဲၤတၢ်ဂံၢ်စၢ်ဘါစၢ်, ဒီးတူၢ်လိာ်ပတၢ်ကွဲမုာ်နၤ ထဲလၢခရံာ်မံၤအဃိ ဃ့ဒီးစံးဘျုးနၤ, ကွဲမုာ်နၤဒီးဟ့ၣ်လီၤအါလီၤတၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဂၤဒဲးလၢ စံးထီၣ်ပတြၢၤကစၢ်ယွၤအဂီၢ်န့ၣ်, ထါအသီ နီၣ်ဂံၢ် 94, ထါအသီ နီၣ်ဂံၢ် 94, ခိၣ်တီမ့ၢ်ဝဲဒၣ် ဂဲၤထၢၣ်လံ, အိၣ်ဝဲဒၣ်သၢဆၢလီၤ. ပမ့ၢ်ထံၣ်ဒီး ပကသးဝဲၣ်သကိးကိးဆၢဒဲးန့ၣ်တက့ၢ်. ထါအသီ 94, ဂဲၤထၢၣ်လံ. လၢသွါခိၣ်ပူၤမံလီၤ, ယ့ၣ်ၡူးအုၣ်ခီယၤ, ခိၣ်လၢမုၢ်နံၤအသီ, ယ့ၣ်ၡူးကစၢ် လၢသွါခိၣ်ဂဲၤထၢၣ်ဝဲလံ, ဒုၣ်ဒါခဲလၢာ်မၤနၢၤမၤဃၣ်လံ, ဂဲၤထၢၣ်လၢတၢ်သံဒီးပျုၤပူၤပှဲၤတၢ်ခံး, ခဲအံၤမုၢ်နီၢ် ပဃုတၢ်ဒီးပှၤစီဆှံ, ဂဲၤထၢၣ်လံ, ဂဲၤထၢၣ်လံ, ဟါလ့လူယၤ, ဂဲၤထၢၣ်လံ. သွါခိၣ်ပှၢ်ခိၣ်ကလီ, ယ့ၣ်ၡူးအုၣ်ခီယၤ, စဲးပနီၣ်ဃာ်အလီၢ်, ယ့ၣ်ၡူးကစၢ် လၢသွါခိၣ်ဂဲၤထၢၣ်ဝဲလံ, ဒုၣ်ဒါခဲလၢာ်မၤနၢၤမၤဃၣ်လံ, ဂဲၤထၢၣ်လၢတၢ်သံဒီးပျုၤပူၤပှဲၤတၢ်ခံး, ခဲအံၤမုၢ်နီၢ် ပဃုတၢ်ဒီးပှၤစီဆှံ, ဂဲၤထၢၣ်လံ, ဂဲၤထၢၣ်လံ, ဟါလ့လူယၤ, ဂဲၤထၢၣ်လံ. တၢ်သံဟံးဃာ်တသ့, ယ့ၣ်ၡူးအုၣ်ခီယၤ, ဖိဃၢ်လၢအီၤတန့ၢ်, ယ့ၣ်ၡူးကစၢ် လၢသွါခိၣ်ဂဲၤထၢၣ်ဝဲလံ, ဒုၣ်ဒါခဲလၢာ်မၤနၢၤမၤဃၣ်လံ, ဂဲၤထၢၣ်လၢတၢ်သံဒီးပျုၤပူၤပှဲၤတၢ်ခံး, ခဲအံၤမုၢ်နီၢ် ပဃုတၢ်ဒီးပှၤစီဆှံ, ဂဲၤထၢၣ်လံ, ဂဲၤထၢၣ်လံ, ဟါလ့လူယၤ, ဂဲၤထၢၣ်လံ. တၢ်ဘျုးဒိၣ်မးလီၤ. စံးဘျုးဘၣ်ပုၢ်ဒ့မုၣ်လၢအဆှၢပှၤလၢတၢ်ဒ့, ဒီးယွၤအပှၤမုၣ်ကိးဂၤဒဲး, လၢတနံၤညါအံၤစံးထီၣ်ပတြၢၤကစၢ်ယွၤ လၢတၢ်မၤသကိးတၢ်လၢထါသးဝံၣ်န့ၣ်လီၤ. ပကဖးဒိကနၣ်သကိးကစၢ်ယွၤကလုၢ်ကထါ တၢ်မ့ၢ်တၢ်တီ ထဲတတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ထါစံးထီၣ်ပတြၢၤအယုၢ် 34 အဆၢဖိ 14 န့ၣ်လီၤ. ထါစံးထီၣ်ပတြၢၤအယုၢ် 34 အဆၢဖိ 14 န့ၣ်လီၤ. ဟးဆှဲးတၢ်အၢ ဒီးမၤတၢ်ဂ့ၤ, ဃုတၢ်ဃူတၢ်ဖိး ဒီးလုၢ်အီၣ်တက့ၢ်. ဟးဆှဲးတၢ်အၢ ဒီးမၤတၢ်ဂ့ၤ, ဃုတၢ်ဃူတၢ်ဖိး ဒီးလုၢ်အီၣ်တက့ၢ်. တနံၤညါအံၤပှၤလၢကဟ့ၣ်ခီဟ့ၣ်နီၤ ဒီးသကိးပှၤလၢကစၢ်အကလုၢ်ကထါဒ်မ့ၢ်ဝဲဒၣ် သရၣ်မုၣ်မူၡံအါလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤဒံးပှၤ, ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢတနံၤညါအံၤစ့ၢ်ကီး ပကအိၣ်မူဒီးလဲၤခီဖျိဘၣ်ဒံး မုၢ်နံၤမုၢ်သီ, ဒီးအဝဲဟ့ၣ်ပှၤတၢ်မူအသါ, ဟ့ၣ်ပှၤကိးဂၤဒဲးလၢတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးတနံၤညါအံၤန့ၣ် တချုးလၢပလဲၤပက့ၤပဖံးပမၤဒံးဘၣ်န့ၣ်ဒီး ပပာ်ဖှိၣ်ထီၣ်ဘၣ်ပသးလၢကစၢ်ယွၤအဂီၢ် အဂၢၢ်ထံး ဒီးပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤအဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးလီၤဆီဒၣ်တၢ် ဒ်ပှၤပၢၤလီၢ်ဆ့ၣ်နီၤဖးဝဲဒၣ် လံာ်စီဆှံထဲတဒ့ဖိ ထဲတဆၢဖိ ဘၣ်ဆၣ်မ့ၢ်လံာ်စီဆှံတဆၢလၢ ဒုးဆိကမိၣ်ပှၤတၢ်အါမး, ဒီးဟ့ၣ်ထီၣ်စ့ၢ်ကီးပှၤတၢ်ဆိကမိၣ်ဆိကမးအါမး, ခီဖျိယွၤအကလုၢ်ကထါတၢ်မ့ၢ်တၢ်တီလၢ ပနၢ်ဟူဘၣ်အီၤ တဂီၤဘၣ်တဂီၤ တသီဘၣ်တသီ တနံၤဘၣ်တနံၤ, လၢပနၢ်ဟူမ့ၢ်ဂ့ၤ လၢပဖးဘၣ်အီၤမ့ၢ်ဂ့ၤန့ၣ် အဝဲမ့ၢ်တၢ်လၢအသိၣ်လိပှၤကိးနံၤဒဲးလီၤ. ဘၣ်ဆၣ် ပဝဲအံၤန့ၣ် ပထီၣ်ကၠိအံၤန့ၣ် ပထီၣ်ကၠိန့ၣ် တဘျီဘျီပထီၣ်ကၠိ, နာ်က့န့ၣ် ပနၢ်ဟူ ဘၣ်ဆၣ် အိၣ်ဒၣ်တုၤလၢ ပနၢ်ဟူဒီးဝံၤလီၤ. တဘျီဘျီန့ၣ်ဒၣ်လဲာ် ပတထီၣ်ကၠိဘၣ် ပပျဲကၠိဒၣ်လဲာ်အိၣ်ဝဲဒၣ် လၢပတၢ်လဲၤခီဖျိအပူၤဘၣ်နီၤ, လၢပတၢ်လဲၤခီဖျိ တၢ်မၤလိမၤဒိးအကၠိဘၣ်. ဖဲန့ၣ်န့ၣ် တဘျီဘျီန့ၣ် ပလီၤတူာ်လီၤကာ်အိၣ်အါမး, ဒီးအါစုအါဘျီစ့ၢ်ကီးန့ၣ် ပလီၤတဲာ်လၢတၢ်ဒိးစဲးလၢ ဖဲလၢတၢ်မၤကွၢ်မ့ၢ်ဟဲတဘျီဘၣ်တဘျီ, ဖဲလၢတၢ်လ့ပစီမ့ၢ်ဟဲဘၣ်ပှၤတဘျီဘၣ်တဘျီဒၣ်လဲာ်န့ၣ် ပလီၤတဲာ်တူာ်ဝဲဒၣ်လၢတၢ်ဒိးစဲးအါဘျီ လၢပတၢ်လဲၤခီဖျိအပူၤ, အဝဲအံၤန့ၣ် ဒိးသန့ၤထီၣ်က့ၤအသးလၢ ပတၢ်သ့ၣ်ညါက့ၤကစၢ်ယွၤဘၣ်နီၤ, တၢ်သ့ၣ်ညါက့ၤကစၢ်ယွၤ, ဒီးတဂီၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ, ဒီး ဒုးမူယွၤအကလုၢ်ကထါတၢ်မ့ၢ်တၢ်တီခီဖျိလၢ ပျဲကစၢ်ယွၤဟ့ၣ်နၤတၢ်သ့ၣ်ညါနီၤ, ပျဲကစၢ်ယွၤဟ့ၣ်နၤတၢ်သ့ၣ်ညါနီၤ. ဘၣ်မနုၤဃိလၢ ယဃုထၢဝဲဒၣ်တၢ်ဂ့ၢ်အံၤ ဒီးဆိကမိၣ်အါထီၣ်တၢ်ဂ့ၢ်အံၤလဲၣ်န့ၣ်, ပှၤကညီန့ၣ် လၢကစၢ်ယွၤတ့လီၤကဒဲကးန့ၣ် အဝဲန့ၣ် ပအိၣ်ဒီးပတၢ်သ့ၣ်ညါကိးဂၤဒဲးလီၤ. တၢ်သ့ၣ်ညါလၢအမ့ၢ်တၢ်ဂ့ၤတၢ်အၢန့ၣ် အဝဲန့ၣ်ပှၤကိးဂၤဒဲးန့ၣ်အိၣ်ဝဲဒၣ် ဒီးပမ့ၢ်ကွၢ်ဖိသၣ်ဒၣ်လဲာ်န့ၣ် အဝဲသ့ၣ်သ့ၣ်ညါဝဲ တၢ်ဂ့ၤတၢ်အၢ, တၢ်တဘၣ်ဒီးတၢ်အဘၣ်, တၢ်အဆၢဒီးတၢ်အခၣ်, တၢ်အဂ့ၤဒီးတၢ်တဂ့ၤ, အဝဲသ့ၣ်နီၤဖးဝဲသ့. ပမ့ၢ်ကွၢ်လၢဖိသၣ်အသန့ၣ်, ဒီးလၢခံပမ့ၢ်ကွၢ်လၢပဝဲပှၤသးစၢ် ပဝဲပှၤဒိၣ်တုာ်ခိၣ်ပှဲၤလၢပှၤသူၣ်က့သးပှၢ်ဒၣ်လဲာ်န့ၣ် အဝဲန့ၣ်နာ်က့န့ၣ်ပသ့ၣ်ညါ ဘၣ်ဆၣ်သနာ်က့န့ၣ် တဘျီဘျီန့ၣ် ဒီးတၢ်မၤအသးအါဘျီန့ၣ် တၢ်သ့ၣ်ညါဝဲန့ၣ်အိၣ်ဒၣ်ကယဲၢ်န့ၣ် ပတလူၤပိာ်ထွဲတၢ်သ့ၣ်ညါဝဲန့ၣ်အခံဒၣ်လဲာ်န့ၣ်အိၣ်ဝဲဒၣ်ဘၣ်နီၤ. အဃိသတးန့ၣ်ဒီး လံာ်စီဆှံပမ့ၢ်ကွၢ်လၢလံာ် 1 မိၤၡ့အဆၢဒိၣ် 6 ဖဲန့ၣ်န့ၣ် ကစၢ်ယွၤန့ၣ် အဝဲပီၢ်ယၢ်လီၤအသးလၢ အတ့လီၤဘၣ်ဝဲဒၣ်နၤယၤ, အတ့လီၤဘၣ်ဝဲဒၣ်နၤယၤ ခီဖျိလၢ အဆၢဖိ 5 ဖဲန့ၣ်န့ၣ် တဲဝဲဒၣ်လၢ ဒီးကယဲၢ်မ့ၢ်နီၤ, ဒီးယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢဟီၣ်ခိၣ်ချၢ, ဒီးကယဲၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီကိးမုၢ်နံၤကိးမုၢ်နၤဒဲးလီၤ. လံာ်စီဆှံတဆၢအံၤဖဲလၢပဖးန့ၣ် လီၤပျံၤဒိၣ်မး, လီၤပျံၤဒိၣ်မး, ဒီးမ့ၢ်စ့ၢ်ကီးတၢ်တခါလၢ ဟ့ၣ်က့ၤပဝဲကိးဂၤဒဲးလၢ တၢ်ဆိကမိၣ်ဖးဒိၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် လံာ်စီဆှံပာ်ဖျါ ဒီးကယဲၢ်အကူၣ်တၢ်ဆိကမိၣ်မ့ၢ်နီၤ, အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် လၢနံၤယီလၢနၤယီန့ၣ် အိၣ်ထဲတၢ်အၢတၢ်သီလီၤ. အဃိသတးန့ၣ် ကစၢ်ယွၤန့ၣ် အဖဲန့ၣ်န့ၣ် အသးဘၣ်ဒိဒိၣ်မး ဒီးပီၢ်ယၢ်လီၤအသးလၢ တ့လီၤဘၣ်ပဝဲဒၣ် နၤယၤပှၤဟီၣ်ခိၣ်ဖိသ့ၣ်တဖၣ်မ့ၢ်နီၤ. အဝဲန့ၣ် ဒီးဖဲန့ၣ်န့ၣ် ယဆိကမိၣ်အါထီၣ်က့ၤတမံၤဘၣ်, ယဆိကမိၣ်အါထီၣ်က့ၤတမံၤလၢ ပတၢ်သ့ၣ်ညါဒုးအိၣ်ကစီဒီဘၣ်ဆၣ်န့ၣ် တၢ်သ့ၣ်ညါဝဲအံၤန့ၣ် ပမ့ၢ်တဃ့လၢကစၢ်ယွၤန့ၣ် တၢ်ကူၣ်အၢသးလၢအကူၣ်အၢလၢအိၣ်လၢပပူၤ အိၣ်လၢနပူၤယပူၤဝဲန့ၣ် အဝဲပကဆိကမိၣ်တၢ်ကိးနံၤကိးနၤဒဲးန့ၣ် အဝဲပသမၢအလီၢ်တအိၣ်ဘၣ်. ဒီးဖဲန့ၣ်န့ၣ် ယဖးလံာ်ဖးလဲၢ်ဒီး ယထံၣ်ဝဲဒၣ် လုၢ်ထူၣ်ဒီးအမါအတၢ်ကတိၤဖိတခါလၢ ကွဲးဝဲဒၣ်ဝဲနီၤ. တၢ်လၢဒ့ၣ်အုၣ်ညၣ်အုၣ် ဒ့ၣ်ညၣ်အုၣ်အံသၣ်န့ၣ် ပပှ့ၤအီၤန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး ပှၤကညီတဂၤလၢအတၢ်သ့ၣ်ညါတအိၣ်န့ၣ် အဝဲပှ့ၤဝဲတန့ၢ်ဘၣ်. တၢ်သ့ၣ်ညါလၢအထူးအတီၤန့ၣ် အဝဲနပှ့ၤတန့ၢ်ဘၣ်. ဒီးပမ့ၢ်အီၣ်ကသူ ပမ့ၢ်ဖီအီၣ်ဖီအီတၢ်နာ်က့န့ၣ် အံသၣ်ဒ့ၣ်အုၣ်ညၣ်အုၣ်န့ၣ် အဝဲဘၣ်ပာ်မးနအီၣ်ဘဲ. ဘၣ်ဆၣ်သနာ်က့ဒီး ပှၤကညီတဂၤအတၢ်အိၣ်မူအပူၤ တၢ်သ့ၣ်ညါမ့ၢ်တအိၣ်န့ၣ် အဝဲအလုၢ်အပှ့ၤတအိၣ်ဘၣ်. တၢ်သ့ၣ်ညါမ့ၢ်တအိၣ်န့ၣ် နလုၢ်နပှ့ၤတအိၣ်ဘၣ်. ဒီးလံာ်ဝဲန့ၣ်ပာ်ဖျါထီၣ်ဝဲအါထီၣ်တစဲးတခီန့ၣ် ပှၤကူပှၤကညီအတၢ်အိၣ်မူအပူၤ တၢ်သ့ၣ်ညါလၢအထီၣ်ဘး ဒီးတၢ်သ့ၣ်ညါလၢအကြၢးအိၣ်ဒီးပဝဲဒၣ်ကိးဂၤဒဲးန့ၣ် မ့ၢ်တၢ်အိၣ်မူလၢအဒိသူၣ်ဒိသး, တၢ်သ့ၣ်ညါလၢအမ့ၢ်တၢ်ဒိသူၣ်ဒိသး, အဝဲန့ၣ်န့ၣ် ကဘၣ်အိၣ်စ့ၢ်ကီးဝဲဒၣ် လၢပဝဲနၤယၤပပူၤစ့ၢ်ကီးန့ၣ်လီၤ. ဒီးတနံၤန့ၣ် ယကွၢ်ဝဲဒၣ် phone ဒီးယထံၣ်ဝဲဒၣ် ယီကံၢ်မုၣ်တဂၤမ့ၢ်နီၤ, အဝဲအတၢ်လဲၤခီဖျိ ယတကွၢ်ဒံးဘၣ်, ထဲလၢယထံၣ်အဝဲ အတၢ်ဂ့ၢ်အခိၣ်သ့ၣ်မ့ၢ်နီၤ, တၢ်ဂ့ၢ်အခိၣ်သ့ၣ်န့ၣ် ပှၤကွဲးထီၣ်ဃာ်လၢ အဝဲန့ၣ်မ့ၢ်ပှၤတဂၤလၢအပာ်တ့ၢ် ဖိအဝၤ ဒီးပာ်တ့ၢ် အတၢ်စုလီၢ်ခီၣ်ခိၣ်ခဲလၢာ် ဒီးနုာ်လီၤဝဲဒၣ်လၢ သာသနာ့ဘောင်မ့ၢ်နီၤ. ဒီးဖဲန့ၣ်န့ၣ် ယသးစဲ အဝဲ တၢ်ဂ့ၢ်အခိၣ်တီပဝဲန့ၣ် ယသးစဲဘျီဃီန့ၣ် ယနုာ်လီၤကနၣ် ယနုာ်လီၤကနၣ်ဒီး အဝဲအတၢ်ကတိၤဒီးအတၢ်တဲန့ၣ် ဖဲလၢယနၢ်ဟူဘၣ်အဆၢကတီၢ်န့ၣ် ကဲထီၣ်က့ၤဝဲဒၣ် တၢ်ဆိကမိၣ်ဖးဒိၣ်တခါမ့ၢ်နီၤ. အခဲပဝဲနၤယၤ ပဝဲနၤယၤအဘူးကတၢၢ် ပကပာ်တ့ၢ်ပဟံၣ်ဖိဃီဖိ လံာ်စီဆှံနာ်က့သိၣ်လိပှၤမ့ၢ်နီၤ, လံာ်စီဆှံနာ်က့တဲပှၤ သုမ့ၢ်အဲၣ်ယၤဒိၣ်န့ၣ် သုအဲၣ်သုဟံၣ်ဖိဃီဖိ, သုအဲၣ်သုဖိသုဝၤ သုမါ, အဝဲသုတဘၣ်ထွဲဒီးယၤဘၣ်. ဒီးယဆိကမိၣ်က့ၤလံာ်စီဆှံအဆၢဝဲန့ၣ်ဒီး ပကတဲလဲၣ် ယီကံၢ်မုၣ်ဝဲန့ၣ် အတၢ်ကတိၤလၢ ယီကံၢ်မုၣ်ဝဲန့ၣ် အမံၤလၢ Khimaranthi မ့ၢ်နီၤ. အဝဲအဂ့ၢ်န့ၣ် သုမ့ၢ်အဲၣ်ဒိးကွၢ်နာ်က့န့ၣ် သုက့ၤကွၢ်သ့, အဝဲအဂ့ၢ် ယကနၣ်တဆီတဆီန့ၣ် လီၤသးစဲဒိၣ်မး, အဝဲအိၣ်အသးစၢ်စၢ်ဖိလီၤ, အိၣ်ထီၣ်ပှၢ်, ဒီးလၢခံပှၤသံကွၢ်အီၤမ့ၢ်နီၤ, တၢ်လၢနဘၣ် စွန့်လွှတ်, တၢ်လၢနဘၣ်ထုးကွံာ်နသး အနးကတၢၢ်လၢနဂီၢ်န့ၣ် မ့ၢ်တၢ်မနုၤလဲၣ်မ့ၢ်နီၤ. အဝဲတဲက့ၤဝဲဒၣ် တၢ်ခဲလၢာ်န့ၣ် ယထုးကွံာ်ယသးန့ၣ် အဝဲအိၣ်ဒီးအထူဆိုင် ရွှေဆိုင်ပိုင်ရှင်တဂၤ, ဘၣ်ဆၣ်အဝဲပာ်တ့ၢ်ကွံာ်အတၢ်စုလီၢ်ခီၣ်ခိၣ်ခဲလၢာ်ခဲဆ့, အိၣ်စ့ၢ်ကီးဒီးအဝၤ ပာ်တ့ၢ်ကွံာ်ဝဲ, အိၣ်ဒီးအဖိဖိအလါ 10 ဖိတဂၤ, အဝဲပာ်တ့ၢ်ကွံာ်ဝဲ, ဒီးလၢတၢ်ခဲလၢာ်အကျါန့ၣ် အဝဲပာ်တ့ၢ်ဝဲကိးကတၢၢ်န့ၣ် အဖိဘၣ်, အဖိ, တၢ်နဖိန့ၣ် မိၢ်ဒီးဖိတၢ်ဘၣ်ထွဲ, ဖိတဂၤလၢအီနနုၢ်ထံကိးနံၤကိးနၤဒဲးဝဲအံၤန့ၣ် လၢတသ့ၣ်ညါဒံးတၢ်မ့ၢ်တၢ်တီ စုစ့ၣ်စုထွဲ နကပာ်တ့ၢ်အီၤအဂီၢ် အဝဲတညီဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲအတၢ်အိၣ်မူန့ၣ် အဝဲထီဘိန့ၣ် အဝဲသိၣ်လိလီၤအသးလၢ ပတၢ်အိၣ်မူန့ၣ် တၢ်ဂ့ၤဂ့ၤတၢ်အၢဂ့ၤန့ၣ် ပကဘၣ်လဲၤခီဖျိလီၤ, ပကဘၣ်ကွၢ်ဆၢၣ်မဲာ်လီၤ. တၢ်ဝဲအံၤန့ၣ် မ့မ့ၢ်တၢ်လၢ နသၢနုာ်အီၤလၢနသးပူၤ မ့ၢ်န့ၢ်ခီဖျိလၢတၢ်ဝဲအံၤန့ၣ် ယကဘၣ်လဲၤခီဖျိလီၤ, ယကဘၣ်ကွၢ်ဆၢၣ်မဲာ်လီၤ. ဒီးယနီၢ်ကစၢ်လၢအမ့ၢ်ယနီၢ်ခိနီၢ်ကစၢ်အံၤစ့ၢ်ကီးန့ၣ် ယတပၢဘၣ်, ပှၤလၢအပၢအိၣ်ဝဲဒၣ်. ဆိုတော့ အဝဲဖဲလၢ နှလုံးသွင်း ဝဲဒၣ်တၢ်ဝဲန့ၣ် ယံာ်ထီၣ်ယံာ်ထီၣ်အဆၢကတီၢ်န့ၣ် ပကတဲလဲၣ် လီကံၣ် တၢ်လၢအိၣ်ဝဲဒၣ်လၢဟီၣ်ခိၣ်ခဲလၢာ်န့ၣ် အဝဲသးပ့ၤနီၣ်ကွံာ်ဝဲ, ပာ်တ့ၢ်ကွံာ်ဝဲန့ၣ်, ဒီးအဝဲနုာ်လီၤက့ၤဝဲဒၣ်လၢ တၢ်သးခုကစီၣ်အတၢ်ဖံးတၢ်မၤဘၣ်နီၤ, ဒ်လၢအဝဲသ့ၣ် ပှၤ Buddhist ဖိသ့ၣ်တဖၣ်အတၢ်စူၢ်တၢ်နာ်အသိးဘၣ်နီၤ. ဒီးဖဲန့ၣ်န့ၣ် ယအိၣ်ဒီးယဆိကမိၣ်အါထီၣ် ဒီးယထံၣ်က့ၤတၢ်ကွဲးတခါလၢ ယတဆိကမိၣ်ပူၤနီတဘျီဘၣ်နီၤ. တၢ်လၢပဝဲပအိၣ်လၢ ဖဲအံၤပဝဲလၢဒီပုၢ်ဒီဝဲၢ်လၢပဘူၣ်သကိးဘါသကိးတၢ်စ့ၢ်ကီး တဘျီဘျီန့ၣ် တၢ်ဂ့ၢ်တခါအံၤတမ့ၢ်ပကဆိကမိၣ်ဘၣ် လၢအမ့ၢ်ဝဲဒၣ်တၢ်လၢသီခါနီၤ. တၢ်လၢသီခါန့ၣ် အဝဲသ့ၣ်န့ၣ် ပာ်ဘၢအသးတခီ ဒီးပာ်ဖျါထီၣ်အသးတခီဘၣ်. ပာ်ဘၢအသးန့ၣ်လၢ ဘဲၣ်တခီန့ၣ် ပာ်ဘၢဝဲဘၣ်နီၤ. မ့မ့ၢ်လၢညၣ်တခီန့ၣ် အဝဲသ့ၣ်ပာ်ဖျါထီၣ်ဝဲဘၣ်. ဒီးတၢ်ဂ့ၢ်ဝဲန့ၣ်န့ၣ် ဘၣ်မနုၤဃိလၢ ယသး ယဆိကမိၣ်အါထီၣ်မ့ၢ်နီၤ. ဘၣ်မနုၤဃိလၢတၢ်လၢသီခါဒီးပာ်ဖျါထီၣ်အသးတခီဒီးပာ်ဘၢအသးတခီ ဘၣ်မနုၤဃိလဲၣ်. ဖဲန့ၣ်န့ၣ် ယဃုကွၢ်ဝဲဒၣ်လံာ်လဲၢ်သ့ၣ်တဖၣ်ဘၣ်, တၢ်ဂ့ၢ်ဖိန့ၣ် အိၣ်ဒ်အံၤစ့ၢ်မ့ၢ်ဘၣ်နီၤ. အဝဲသ့ၣ်ကွဲးဝဲဒၣ်လၢပာလံကျိာ်အါ ဆိုတော့ ယတနၢ်ပၢၢ်ပာလံကျိာ်အါအါဘၣ်. ဘၣ်ဆၣ်ယနၢ်ပၢၢ်တမံၤန့ၣ် တၢ်လၢဘဲၣ်ဘၣ် လၢအဝဲသ့ၣ်ပာ်ဘၢဝဲတခီန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်စိတၢ်ကမီၤဘၣ်. ပှၤကညီတဂၤဒီးအတၢ်စိတၢ်ကမီၤလၢအကမၤနၢၤတၢ်, ဝံၤဒီးလၢမ့ၢ်လၢညၣ်တခီလၢအပာ်ဖျါထီၣ်ဝဲန့ၣ် ပှၤကညီတဂၤအတၢ်သ့ၣ်ညါဘၣ်, အသိတရားဘၣ်, တၢ်သ့ၣ်ညါ. ဒီးဖဲန့ၣ်န့ၣ် အဝဲသ့ၣ်နာ်ဝဲဒၣ် အဝဲသ့ၣ်အသီခါအတၢ်ဘူၣ်တၢ်ဘါအသိးန့ၣ် နာ်ဝဲဒၣ်ဒ်လဲၣ်န့ၣ် တၢ်လၢပှၤကညီတဂၤ နကတုၤလၢ နိဗ္ဗာန် ဘၣ်, အဝဲသ့ၣ်ကိးဝဲဒၣ်လၢ နိဗ္ဗာန် ဘၣ်, မ့မ့ၢ်ပဝဲဒုဒီး မူခိၣ်ဘီမုၢ်ဘၣ်နီၤ, နကတုၤလၢတၢ်လီၢ်ဝဲန့ၣ်န့ၣ် အဒိၣ်ကတၢၢ်န့ၣ် လၢနစိနကမီၤန့ၣ် နတုၤတန့ၢ်ဘၣ်. နတုၤန့ၢ်ဒၣ်ထဲလၢတၢ်သ့ၣ်ညါလီၤ. တၢ်သ့ၣ်ညါအဃိသတးန့ၣ်ဒီး အါတက့ၢ်န့ၣ် သီခါ ဖိကံလၢပထံၣ်ဘၣ်အီၤလၢအဝဲသ့ၣ်တနံၤဘၣ်တနံၤအတၢ်အိၣ်မူတၢ်လဲၤခီဖျိန့ၣ် အဝဲသ့ၣ်ပာ်ဘၢဝဲဒၣ်ဘဲၣ်တခီ ဒီးပာ်ဖျါထီၣ်ဝဲဒၣ်ညၣ်တခီ. အဝဲန့ၣ်န့ၣ် မ့ၢ်တၢ်မနုၤလဲၣ်န့ၣ် တၢ်စိတၢ်ကမီၤန့ၣ် တမ့ၢ်တၢ်လၢကဆှၢပှၤတုၤလၢ တၢ်အကတၢၢ်ဘၣ်. မ့မ့ၢ်တၢ်လၢကဆှၢပှၤတုၤလၢတၢ်အကတၢၢ်, ဒီးတၢ်လၢကဆှၢပှၤတုၤလၢမူခိၣ်ဘီမုၢ်န့ၣ် ကဘၣ်မ့ၢ်ဒၣ်တၢ်သ့ၣ်ညါလီၤ. အဝဲန့ၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်အတၢ်ကွဲးဒ်န့ၣ်, ဒီးဖဲန့ၣ်အဆၢကတီၢ်န့ၣ် ယက့ၤဆိကမိၣ်ကွၢ်က့ၤ ပဝဲနာ်က့န့ၣ် လံာ်စီၤၡလိၤမိၣ် အဝဲသိၣ်လိပှၤ, လံာ်တၢ်ကတိၤဒိသိၣ်လိပှၤ, တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. ဖဲန့ၣ်န့ၣ် မ့ၢ်တၢ်တခါလၢအဘၣ်ဘျိးဘၣ်စးက့ၤ, အဘၣ်ဘျိးဘၣ်ဒါက့ၤ, ဒီးတၢ်အိၣ်သးလၢပထံၣ်ဘၣ်, ဒီးလံာ်လဲၢ်လၢပဖးဘၣ်, ဒီးတၢ်လၢပလဲၤခီဖျိဘၣ်အီၤအဖီခိၣ်, အဃိသတးန့ၣ်ဒီး ယဃုထၢဝဲဒၣ်တၢ်ဂ့ၢ်လၢအမ့ၢ် ပျဲကစၢ်ယွၤဟ့ၣ်နၤတၢ်သ့ၣ်ညါ. တၢ်သ့ၣ်ညါဝဲန့ၣ်န့ၣ် မ့ၢ်အိၣ်လၢနပူၤယပူၤ, တၢ်သ့ၣ်ညါဝဲန့ၣ် မ့ၢ်အိၣ်လၢပတၢ်လဲၤခီဖျိအပူၤန့ၣ် အဝဲပလဲၤခီဖျိတၢ်ကန့ၢ်, ပလဲၤခီဖျိတၢ်ကသ့. ဒီးပမ့ၢ်ကွၢ်စီၤပၤစီၤၡလိၤမိၣ်အတၢ်အိၣ်မူ, အဝဲဃ့တၢ်လၢကစၢ်ယွၤအအိၣ်အါမး, ဃ့တၢ်ကစၢ်ယွၤန့ၣ် ကဟ့ၣ်အီၤတၢ်အါမး, ဘၣ်ဆၣ်သနာ်က့န့ၣ်ဒီး အဝဲတၢ်လၢအဃ့ဝဲ, ဒီးအဝဲပမ့ၢ်ကွၢ် အဝဲအတၢ်အိၣ်မူပေါ့နော်, ပန်းသတင်း ပန်းသတင်းဆောင်ပေါ့, လူသတင်း လူသတင်းဆောင် ဒ်န့ၣ်စ့ၢ်မ့ၢ်ပေါ့နော်, ပမ့ၢ်တဲလၢပတၢ်ကတိၤ, နတၢ်အိၣ်မူတၢ်လဲၤခီဖျိန့ၣ် နသကဲးပဝး နတၢ်သ့ၣ်ညါ, နတၢ်ဖံးတၢ်မၤ အဝဲန့ၣ်န့ၣ် တလိၣ်လၢပမ့ၢ်ကွၢ်လၢစီၤပၤစီၤၡလိၤမိၣ်အစိၤအခါန့ၣ်, ပမ့ၢ်တဲလၢပတၢ်ကတိၤအခဲအံၤပေါ့နော်, social media တအိၣ်ဘၣ်, Facebook တအိၣ်ဘၣ်, တၢ် live လဲတအိၣ်ဘၣ်, တၢ်မူမးတအိၣ်ဘၣ်. ဘၣ်ဆၣ်သနာ်က့ဒီး အဝဲအတၢ်သ့ၣ်ညါလၢကစၢ်ယွၤဝဲ, ကစၢ်ယွၤအဖီခိၣ်န့ၣ် အဝဲသူၣ်လီၤဝဲအဆၢကတီၢ်န့ၣ် အဝဲအဂ့ၢ်အကျိၤန့ၣ် ဟူထီၣ်သါလီၤဝဲဒၣ်လၢတၢ်လီၢ်ကိးတီၤဒဲး. တဘျီဘျီန့ၣ် ပမၤလိဘၣ်က့ၤဝဲဒၣ်မဟီၣ်သတးနီၤ, တၢ်လၢမဟီၣ်သတးန့ၣ် အဝဲမ့ၢ်ပှၤတဂၤလၢအကူၣ်သ့ဘၣ်. အဃိသတးန့ၣ်ဒီး လၢလံာ်စီဆှံအပူၤနာ်က့န့ၣ် ပထံၣ်ဘၣ်စီၤပၤစီၤၡလိၤမိၣ် အဝဲမ့ၢ်ပှၤတဂၤလၢအကူၣ်တၢ်သ့ ခီဖျိလၢအတၢ်သ့ၣ်ညါလၢဟဲခီဖျိသးလၢကစၢ်ယွၤအအိၣ်. အဃိသတးန့ၣ်ဒီး တၢ်ဂ့ၢ်တၢ်ပီၢ် မ့ၢ်ဟဲထီၣ်လၢထံဂ့ၢ်ကီၢ်ဂ့ၤ, မ့ၢ်ဟဲထီၣ်လၢဟံၣ်ဖိဃီဖိ, မ့ၢ်ဟဲထီၣ်လၢတၢ်တဘၣ်လိာ်ဘၣ်စးတခါဂ့ၤတခါဂ့ၤဒၣ်လဲာ်န့ၣ် အဝဲမၤန့ၢ်ဝဲညီညီ ခီဖျိလၢတၢ်သ့ၣ်ညါဝဲန့ၣ်န့ၣ် ဟဲလၢကစၢ်ယွၤအအိၣ်လိၤလိၤအဃိသတးန့ၣ် အဝဲပထံၣ်ဘၣ်လၢစီၤပၤစီၤၡလိၤမိၣ် အဝဲမ့ၢ်ပှၤတဂၤလၢကူၣ်ဘၣ်ကူၣ်သ့, မ့ၢ်ပှၤတဂၤလၢအတၢ်သ့ၣ်ညါန့ၣ် ထီၣ်ဘးဝဲဒၣ် ဒီးအဂ့ၢ်န့ၣ် ပဘၣ်မၤလိအီၤတုၤခဲအံၤ, ဒီးလၢပမၤလိတီၤကၠိပယီၤလံာ်ဒၣ်လဲာ်န့ၣ် ပမၤလိဘၣ်အီၤ. အဃိသတးန့ၣ်ဒီး ပမ့ၢ်ဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် ပတၢ်အိၣ်မူတၢ်လဲၤခီဖျိ ကစၢ်ယွၤတ့လီၤပဝဲဒၣ်ကိးပနီၢ်ခိနီၢ်ကစၢ် စးထီၣ်လၢပခိၣ်တုၤလီၤလၢပခီၣ်, အဝဲန့ၣ် တၢ်အိၣ်သးလၢပနီၢ်ခိက့ၢ်ဂီၤန့ၣ် မ့ၢ်တၢ်အဃံအလၤခဲလၢာ်ခဲဆ့လီၤ. ဘၣ်ဆၣ်အါဒၣ်တက့ၢ်န့ၣ် ပမၤဟးဂီၤအီၤခီဖျိလၢတၢ်သ့ၣ်ညါတဒိၣ်ဘၢပှၤ. အဃိသတးန့ၣ်ဒီး ပတၢ်အိၣ်မူလၢတၢ်လဲၤခီဖျိအပူၤန့ၣ် တၢ်ဂ့ၢ်ဖိလၢပကဆိကမိၣ်အါထီၣ်န့ၣ် ပတၢ်ဆိကမိၣ် မ်ကမ့ၢ်ဒၣ်ဝဲတၢ်ဆိကမိၣ်လၢအဘၣ်ကစၢ်ယွၤအသးတက့ၢ်. မ်ကမ့ၢ်ဒၣ်ဝဲတၢ်လၢအဘၣ်ကစၢ်ယွၤအသးတက့ၢ်, ပကဃ့တၢ်ကူၣ်သ့ တၢ်သ့ၣ်ညါလၢကစၢ်ယွၤအအိၣ်တက့ၢ်. နၢ်လၢပနၢ်ဟူတၢ်, မ်ပသုတနၢ်ဟူထဲတၢ်ကီတၢ်ခဲ, မ်ပသုတနၢ်ဟူထဲတၢ်ဘၣ်ယိၣ်ဘၣ်ဘီ, မ်ပသုတနၢ်ဟူထဲဟီၣ်ခိၣ်အတၢ်ကိၢ်တၢ်ဂီၤတဂ့ၤ. ပကနၢ်ဟူကစၢ်ယွၤအကလုၢ်ကထါ, ပကမူလၢကစၢ်ယွၤအပူၤ, ကစၢ်ယွၤတဲဘၣ်ပှၤ တဘၣ်ဘၣ်ယိၣ်တၢ်တဂ့ၤ, ဘၣ်ဆၣ်ပဘၣ်ယိၣ်တၢ်လီၤ. တဘၣ်ပျံၤတၢ်တဂ့ၤ, ဘၣ်ဆၣ်ပပျံၤတၢ်လီၤ. အဝဲန့ၣ်န့ၣ်မ့ၢ်တၢ်မနုၤန့ၣ် ခီဖျိလၢပတၢ်နၢ်ဟူဘၣ်. ပတၢ်နၢ်ဟူန့ၣ် ပဒုးဒိၣ်ဘၢအီၤအါန့ၢ်ဒံးပတၢ်သ့ၣ်ညါကစၢ်ယွၤ, ပတၢ်သ့ၣ်ညါတၢ်ဂ့ၤ, ပတၢ်သ့ၣ်ညါကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်ဒီး တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ဒိၣ်ဘၢပှၤ. ဒီးလၢခံပမဲာ်ချံအတၢ်ထံၣ် ပှၤကိးဂၤဒဲးန့ၣ် ပထံၣ်တၢ်လီၤ. တနံၤဘၣ်တနံၤန့ၣ် ခီဖျိလၢပတၢ်ထံၣ်အဃိန့ၣ် ပဆိကမိၣ်တၢ်, ခီဖျိလၢပတၢ်ထံၣ်အဃိန့ၣ် ပတဲတၢ်, ခီဖျိလၢပတၢ်ထံၣ်အဃိန့ၣ် ပတၢ်အိၣ်မူတၢ်လဲၤခီဖျိတၢ်ဖံးတၢ်မၤသ့ၣ်တဖၣ် အိၣ်ထီၣ်ဝဲဒၣ်. အဃိသတးန့ၣ်ဒီး ပတၢ်ထံၣ်စ့ၢ်ကီးန့ၣ် ကဘၣ်မ့ၢ်တၢ်ထံၣ်လၢအမ့ၢ် တၢ်ထံၣ်ကစၢ်ယွၤအတၢ်မၤဂ့ၤလၢပတၢ်အိၣ်မူအပူၤ, တၢ်ထံၣ်ကစၢ်ယွၤအဘျုးအဖှိၣ်လၢပတၢ်အိၣ်မူအပူၤ, အဝဲန့ၣ်ကဘၣ်မ့ၢ်တၢ်လၢအမူလၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒီးလၢခံတမံၤန့ၣ် ပစုအတၢ်ဖံးတၢ်မၤ, ပစုန့ၣ်ကဘၣ်မ့ၢ်စုလၢ ယူာ်ဃီၤစုအတၢ်ဟ့ၣ်, စုလၢအဝံၢ်ဆၢထၢၣ်က့ၤပှၤလၢအလီၤဘှံးလီၤဘှါလၢတၢ်ဝံတၢ်ယိး တၢ်ကီတၢ်ခဲအပူၤ, အဝဲအံၤန့ၣ်ကဘၣ်မ့ၢ်စုလၢအမၤစၢၤတၢ်, ဒီးပခီၣ်, ပခီၣ်အတၢ်ထွဲကဘၣ်မ့ၢ်တၢ်ထွဲလၢအဘၣ်, ကဘၣ်မ့ၢ်တၢ်ထွဲလၢအပာ်ဖျါထီၣ်ကစၢ်ယွၤအလၤကပီၤ, တဘျီဘျီန့ၣ် ပခီၣ်န့ၣ် ကဘၣ်ဟဲတၢ်ဘါယွၤကၠိန့ၣ် ဟဲတမုာ်ဘၣ်, နာ်က့တၢ်လီၢ်အဂၤန့ၣ် လဲၤမုာ်, အဝဲအံၤန့ၣ် ပအၢၣ်လီၤပတၢ်ဂံၢ်စၢ်ဘါစၢ်, အဝဲန့ၣ် ပဝဲကိးဂၤဒဲး ပတၢ်ဂံၢ်စၢ်ဘါစၢ်ဝဲန့ၣ်အိၣ်ဝဲဒၣ်. အဃိသတးန့ၣ်ဒီး လၢပတၢ်အိၣ်မူ လၢပတၢ်လဲၤခီဖျိအပူၤ ပနီၢ်ခိက့ၢ်ဂီၤဒုဒီး ပမ့ၢ်မၤလိတခါဘၣ်တခါဒုဒီး ပတဲတလၢာ်လၢၤဘၣ်. ဘၣ်ဆၣ်သနာ်က့န့ၣ်ဒီး လၢတနံၤညါအံၤတၢ်အိၣ်မူတၢ်လဲၤခီဖျိ တၢ်ဆိကမိၣ် မ်ကမ့ၢ်တၢ်ဘၣ်ကစၢ်ယွၤအသးအဂီၢ်န့ၣ် ပျဲကစၢ်ယွၤဟ့ၣ်နၤတၢ်သ့ၣ်ညါတက့ၢ်. ဒီးတၢ်ဆိကမိၣ်ဝဲန့ၣ် ပိာ်ထွဲထီၣ်အခံလၢတၢ်နၢ်ဟူ တၢ်ထံၣ်လၢမဲာ်ချံ ဒီးပထးခိၣ်အတၢ်ကတိၤခဲပိာ်ထီၣ်အသးအခံ, ဒီးပစုအတၢ်မၤ ဒီးပခီၣ်အတၢ်ထွဲ တၢ်သ့ၣ်တဖၣ်အံၤန့ၣ် ဖဲလၢအပိာ်လိာ်အသးအခံတခါဘၣ်တခါန့ၣ် ကဘၣ်မ့ၢ်က့ၤတၢ်လၢအပာ်ဖျါထီၣ်က့ၤ ကစၢ်ယွၤအလၤကပီၤ လ့ၤတုၤလ့ၤတီၤလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးစံးယဲဒၣ်ဒ်အံၤလီၤ. ပဝဲကိးဂၤဒဲးန့ၣ် ပဘၣ်ဘျုးလၢကစၢ်ယွၤအါမးန့ၣ်လီၤ. ကစၢ်ယွၤစ့ၢ်ကီးန့ၣ် အဲၣ်ပှၤဒိၣ်မးလီၤ. မ့တမ့ၢ်လၢကစၢ်ယွၤအဲၣ်ပှၤအဃိဒုဒီး ပဆိကမိၣ်ပတၢ်အိၣ်မူန့ၣ် ပဆိကမိၣ်တဘူၣ်ဘၣ်. ပမူဒၣ်လၢယွၤအတၢ်အဲၣ်, ပမူဒၣ်လၢကစၢ်ယွၤ အတၢ်ကဟုကယာ်ပှၤဒီးအတၢ်မၤစၢၤပှၤအပူၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံဒုတဲဘၣ်ပှၤလီၤ. ဟးဆှဲးတၢ်အၢ တၢ်ဟးဆှဲးတၢ်အၢ တၢ်သ့ၣ်ညါဝဲန့ၣ်န့ၣ် မ်ကအိၣ်ဝဲဒၣ်လၢပတၢ်အိၣ်မူအပူၤ ပတၢ်ဆိကမိၣ်အပူၤတက့ၢ်. ဒီးတၢ်မၤဂ့ၤ, တၢ်မၤဂ့ၤခီဖျိလၢ ပကထံၣ်ယွၤအတၢ်မၤဂ့ၤလၢပမဲာ်ချံ, ပကနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်, ဒီးပစုအတၢ်မၤ ပခီၣ်အတၢ်ထွဲကဘၣ်မ့ၢ်တၢ်လၢအမၤဂ့ၤတၢ်, ဒီးဃုတၢ်ဃူတၢ်ဖိး, ဘၣ်မနုၤဃိလၢပတဲတၢ်ဂ့ၢ်အံၤလဲၣ်န့ၣ် တၢ်ဃူတၢ်ဖိးန့ၣ် လီၤစှၤဝဲဒၣ်ဒိၣ်မးလံ, လၢပဟံၣ်ပူၤဃီပူၤ, လၢပတၢ်လဲၤခီဖျိအပူၤ, လၢပတၢ်အိၣ်သကိးအပူၤ, တၢ်ဃူတၢ်ဖိးတအိၣ်လၢၤဘၣ်န့ၣ် ပတဲဒၣ်လဲာ်သ့, ဘၣ်ဆၣ်ပှၤကညီတဂၤလၢအတၢ်သ့ၣ်ညါ, တၢ်ပျံၤယွၤအခီၣ်ထံး မ့မ့ၢ်တၢ်သ့ၣ်ညါန့ၣ် တၢ်ဃူတၢ်ဖိးန့ၣ် ပကဃုအီၤလီၤ, ပကမၤအီၤလီၤ. ဒီးလၢခံကတၢၢ်န့ၣ် ပတၢ်အိၣ်မူတၢ်လဲၤခီဖျိပူၤ ပကတုၤလၢပဖီတၢၣ်, ပဝဲပှၤဟီၣ်ခိၣ်ဖိကိးဂၤဒဲး ပတၢ်အိၣ်မူအဖီတၢၣ်န့ၣ် ပအိၣ်မူလၢဟီၣ်ခိၣ်န့ၣ် ပကမၤတၢ်ဂ့ၤ, ပမ့ၢ်သံန့ၣ် ပကက့ၤတုၤလၢယွၤအဂီၢ်ထံးလီၤ. အဝဲန့ၣ်မ့ၢ်ဒၣ်ပဖီတၢၣ်လီၤ. တၢ်ပဖီတၢၣ်ဝဲန့ၣ် ကတုၤအဂီၢ်န့ၣ် ပဘၣ်လူၤလီၤ. ပဘၣ်လူၤအီၤအခီပညီန့ၣ် ပဘၣ်ကျဲးစၢးလီၤ. မ့တမ့ၢ်လၢပကျဲးစၢးဒုဒီး ပမၤတၢ်တန့ၢ်နီတမံၤဘၣ်. အဃိသတးန့ၣ်ဒီး လံာ်စီဆှံဟ့ၣ်ဂံၢ်ဘါပှၤဟးဆှဲးတၢ်အၢ, မၤတၢ်ဂ့ၤ, ဃုတၢ်ဃူတၢ်ဖိး, ဒီးလူၤအီၤတက့ၢ်. ပဘၣ်လူၤလီၤ, တမ့ၢ်အဝဲကဘၣ်လူၤပှၤဘၣ်. ပကဘၣ်ဃုလီၤ, ပကဘၣ်ဂုာ်ကျဲးစၢးလီၤ. ပှၤအဂၤဟဲဂုာ်ကျဲးစၢးန့ၢ်ပှၤစ့ၢ်ကီး တန့ၢ်တသ့ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်တဂီၤညါအံၤ ပဟ့ၣ်ဂံၢ်ဘါလိာ်သကိးပသး လၢလံာ်ထါစံးထီၣ်ပတြၢၤ 34 အဆၢဖိ 14 အသိးန့ၣ်ဒီး မ်ကမ့ၢ်တၢ်လၢအစိာ်ကဖီထီၣ်က့ၤပတၢ်အိၣ်မူ လၢတနံၤအံၤ တၢ်လဲၤခီဖျိအပူၤ, ဒီးလီၤဆီဒၣ်တၢ် ယဃုထၢဝဲဒၣ်ထါစံးထီၣ်ပတြၢၤ 34 န့ၣ် တနံၤညါအံၤန့ၣ် သရၣ်ဟံၣ်သါနီၢ်ကစၢ်ဒၣ်ဝဲ ချုးန့ၣ်ကဒီးအနံၤအိၣ်ဖျဲၣ်ဆၢက့ၤ 34 ဂီၤတဂီၤ, ဒီးလၢလံာ်စီဆှံအဖီခိၣ်န့ၣ် ယဟံးန့ၢ်ထဲတဒ့လၢအမ့ၢ် 14, ဒီးပဟံးန့ၢ်သကိးသးအတၢ်ဂံၢ်တၢ်ဘါ, ဒီးလီၤဆီဒၣ်တၢ် ပဆၢဂ့ၤဆၢဝါဘၣ်စ့ၢ်ကီး သရၣ်နီၢ်ကစၢ်ဒၣ်ဝဲလၢအတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးခါဆူမဲာ်ညါကမၤဘၣ်ဒံးယွၤတၢ်ဖံးတၢ်မၤ လၢတၢ်လဲၤခီဖျိအပူၤဃုာ်ဒီး ပှၤမၤသကိးတၢ်တၢ်အိၣ်ဖှိၣ်ခိၣ်နၢ်ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. မ်ကစၢ်ယွၤ ကဟ့ၣ်ပှၤတၢ်သ့ၣ်ညါ, ဒီးပဝဲစ့ၢ်ကီး ပကပျံၤကစၢ်ယွၤ လၢပတၢ်အိၣ်မူအပူၤ, ဒီးမၤသကိးတၢ်ဂ့ၤလၢပတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးလီၤ. စံးဘျုးဘၣ်သရၣ်မုၣ် မူၡံယါ လၢတနံၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိလီၤ. ဒီးအခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးစံးဘျုးကစၢ်ယွၤဒိၣ်မး လၢဆှၢခီဖျိပှၤ တနံၤညါအံၤန့ၣ် တုၤဝဲဒၣ်လၢလါအ့ဖြ့ၣ် 17 သီတသီလံ. ဒီးတနံၤညါအံၤန့ၣ် ပအိၣ်ဒီးပဒီပုၢ်ဝဲၢ် တံၤသကိးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးအခုသ့ၣ်တဖၣ်အကျါန့ၣ်ဒီး ပဝဲၢ်သရၣ်ဒိၣ်ဃုဆၢ မၤသးဘိ လၢအမ့ၢ်ဝဲဒၣ်သရၣ်မုၣ်ဆၢန့ၣ်ဂ့ၤ, လၢတနံၤညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးပဒီပုၢ်ဝဲၢ်မုၣ်ကလုၢ်စိ လၢခဲအံၤအိၣ်လၢကီၢ်ချၢလၢအမဲရကၤ, ဒီးအဝၤသးဘိလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤ, ဒီးဒ်န့ၣ်အသိး သရၣ်မုၣ်မူၡံအါ အဝၤသးဘိ လၢတနံၤညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးပစံးဘျုးကစၢ်ယွၤဒိၣ်မး လၢကစၢ်ဆိၣ်ဂ့ၤပာ်မူဒံးပဝဲသ့ၣ်တဖၣ် လၢပကမူဒီးမၤသကိးတၢ် ဒ်န့ၣ်အသိး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ် လၢတနံၤညါအံၤ လၢပတပာ်ဖျါထီၣ်အမံၤအသၣ်သ့ၣ်တဖၣ်ကိးဂၤဒဲးအဂီၢ်မ့ၢ်ဂ့ၤ, ဒီးပှၤလၢအချုးန့ၢ်တၢ်တ့တၢ်ဖျီ နံၣ်သးခု နံၣ်တၢ်စံးဘျုးသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးလီၤဆီဒၣ်တၢ် မုၢ်ဃုနံၤခဲကၢၤ ပအိၣ်ဒီးဖိသးစၢ်သ့ၣ်တဖၣ် အဝဲသ့ၣ်တၢ်ဒုၣ်တၢ်အီၣ်တၢ်ထုကဖၣ် တမုာ်ထူၣ်နံၤတဝၢ် အတၢ်ရဲၣ်တၢ်ကျဲၤ ဒီးတၢ်ခဲလၢာ် ကလဲၤအသးလၢအဂ့ၢ်အဝီအဂီၢ်န့ၣ်ဒီး ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ပကသ့ၣ်နီၣ်ဘါထုကဖၣ်စ့ၢ်ကီး လၢပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲသ့ၣ်တဖၣ်, ဒီးဒ်န့ၣ်အသိးပစံးဘျုးကစၢ်ယွၤ လၢမဟါကတနံၤ ပဖိမုၣ်ဖိတဂၤ အဝဲဒၣ်တၢ်ပာ်လီၤက့ၤ ဒဲဟီၣ်ခိၣ် ဆူတံၤသကိးဟီၣ်ခိၣ် အတၢ်ရဲၣ်တၢ်ကျဲၤ တၢ်ခဲလၢာ်ဘၣ်လီၤဘၣ်စး ဒီးဝံၤဝဲဂ့ၤဂ့ၤဘၣ်ဘၣ် အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတၢ်အဂုၤအဂၤသ့ၣ်တဖၣ် ဒီးတၢ်ထုကဖၣ်အဂ့ၢ်တနီၤ ပသရၣ်ဒိၣ်နီၢ်ကစၢ်သ့ၣ်ညါလီၤ. အဃိဒီး တဂီၤညါအံၤ ပသရၣ်ဒိၣ်နီၢ်ကစၢ်ကဘါထုကဖၣ်တၢ်, ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး အဆိကတၢၢ် ပဝဲကိးဂၤဒဲး ပကရူၢ်သကိး ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ဒီးမ့ၢ်ဝံၤဒီး ပကသးဝံၣ် တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ် သရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် တနံၤညါအံၤမ့ၢ်ဝဲဒၣ်သရၣ်မူၡ့အါ အဝၤ birthday အဃိန့ၣ်, တနံၤညါအံၤတချုးလၢပဝဲသ့ၣ်တဖၣ်ပလဲၤဒံးလၢတၢ်ဘူၣ်တၢ်ဘါဆၢကတီၢ်ဒံးဘၣ်ဒီး, ပဃ့ကညးဘၣ်လၢ ပဖိမုၣ်ထုးဖီ တၢ်ဆၢဆီၣ်တနံၤပှၤ birthday cake လၢတနံၤညါအံၤပအိၣ်ဒီးပဒ့ခွါသရၣ် လၢမ့ၢ်သးစၢ်တၢ်အိၣ်ဖှိၣ်သရၣ် လၢအဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢအဝဲဒၣ်ဒီမါဝၤခံဂၤ တနံၤညါအံၤပထံၣ်ဘၣ်စိၤစိၤလ့ၤလ့ၤ လၢအဝဲသ့ၣ်တဖၣ် ကသးခုဒီးပဝဲစ့ၢ်ကီး ပကသးခုဃုာ်ဒီးအီၤ လၢတနံၤညါအံၤ ပသရၣ်အသးချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီး လၢအနံၣ်အိၣ်ဖျဲၣ်ဆၢက့ၤန့ၣ် သရၣ်မုၣ်အီၤန့ၣ်ဟ့ၣ်ခီဟ့ၣ်နီၤဒီး ကစၢ်ကလုၢ်ကထါမ့ၢ်တၢ်ဆိၣ်ဂ့ၤဖးဒိၣ်တခါ အဃိန့ၣ် လၢဆၢကရၢခိၣ်အီၤန့ၣ် အဝဲဒၣ်အဲၣ်ဆီၣ်န့ၢ်ပှၤ birthday cake ဒီးပဃ့ကညးလၢအဝဲသ့ၣ်ဒီမါဝၤခံဂၤ, ခံဂၤလၢ ဒီမါဝၤခံဂၤလၢအဝဲသ့ၣ်ကဟဲထီၣ်လၢတၢ်မဲာ်ညါ ဒီးကအုပ့ၤန့ၢ်ပှၤ ဝံၤဒီး မ့ၢ်ပဒ့ခွါသရၣ်ဟ့ၣ်သးမ့ၢ်အဲၣ်ဒိးတဲတၢ်အိၣ်တခါခါဒီး ပဟ့ၣ်တၢ်ဆၢကတီၢ်လၢအီၤ လၢကပာ်ဖျါထီၣ်တၢ်ဂ့ၢ်မ့ၢ်ဂ့ၤ, ဒီးတၢ်စံးဘျုးက့ၤယွၤမုာ်မုာ်မး ပကလဲၤက့ၤလၢတၢ်ထုကဖၣ် သးခုဒိၣ်မးလၢပအိၣ်ဒီးပှၤမၤသကိးတၢ်သ့ၣ်တဖၣ် လၢ မ့မ့ၢ်ပှၤလၢ သူၣ်စၢ်သးဘီၣ်ဘၣ်ဆၣ် မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးနီၢ်နီၢ် အမိၢ်တဒ့သီၣ်ဒ့တဲန့ၢ်ပှၤဒီး မ့ၢ်ဘျီတၢ်ဘှံး ဒီးဂ့ၤဒ်ဂ့ၤမီၢ်တမ့ၢ်တၢ်ဘှံးဒီး ပှၤကွဲးဝဲဒၣ်လၢ comment အပူၤ သရၣ်မုၣ် စးမၤမုၢ်လ့ အရမ်းချောလာတယ် အဃိန့ၣ် သရၣ်ဟ့ၣ်သါ မ်ယွၤကဆိၣ်ဂ့ၤနၤအထူးထူးတီၤတီၤ ပကွၢ်လၢ comment သ့ၣ်တဖၣ်အပူၤ မ့ၢ်တသီၣ်နာ်က့လီၤ ကွဲးဝဲဒၣ်ဖျါမး ကဲ တၢ်ဘှံးဒံးခါဘၣ်တဲဝဲ သရၣ်မုၣ်ဆၣ်လါမုၣ် မၤန့ၢ်ထါခံကျိၤသၢကျိၤမး ဟဲ အဝဲဒ် emergency လီၤ. ပကတဲသရၣ်မုၣ်ဆၣ်လါမုၣ် မၤန့ၢ်ဝဲထါခံကျိၤသၢကျိၤ, တဘၣ်မၤ 34 ကျိၤတဂ့ၤ, မၤခံကျိၤသၢကျိၤ, မ့ၢ်တဲဆိကမိၣ်တစဲး, ဆိကမိၣ်တစဲးခဲကဲလၢသရၣ်ဟ့ၣ်သါပာ်ဖျါဒီး မ့ၢ်ဝံၤမး, ညါစၢ်လၢကမၤဝဲဒၣ် 34 နံၣ်အထါကိၢ်ကိၢ်သွဲသွဲ, ဝဲက့ၤဝဲမၤလီၤထဲ ကိၢ်ကိၢ်သွဲသွဲလၢအဃိသတးန့ၣ်, ကဲ, ဃ့ကညးလၢသရၣ်မူၡံ, အဝဲဒၣ်ကဒွဲၣ်ထီၣ်န့ၢ်ဝဲဒၣ် ဒီးန့ၢ်ဝဲတၢ်အဲၣ်သးဘိလၢအပှဲၤဒီးဒၣ် 34 နံၣ် လၢပနဲၣ်တဲာ်ဖိ, ဒီးတကးဒံးပဒ့ခွါသရၣ် အဝဲဒၣ်ကအူပံၤ ခံဂၤလၢာ်ဘၣ် ဒီမါဝၤခံဂၤလၢာ်, မ့ၢ်ဒီးဖံးတၢ်ဆၢကတီၢ်လၢပဒ့ခွါသရၣ်ဟ့ၣ်သါတစိၢ်ဖိ ဒီးတၢ်မၤလၤကပီၤအထါ လၢသရၣ်မုၣ် Doctor ဆၣ်လါမုၣ်, မ့မ့ၢ်ထါဒံးဘၣ်ကိး Doctor လီၤ မၤမၤဒ်အီၤတမၤတဘၣ်, ဒီးသရၣ်ဆိဒီးမၤတဲသးမၤဒ်သိးတဘၣ်, ဝံၤဘျီမးပကလဲၤလၢတၢ်ထုကဖၣ်န့ၣ်လီၤ. ကဲ, ပဃ့ကညးလၢပဒ့ခွါ ဒီမါဝၤခံဂၤအဝဲသ့ၣ်တဖၣ်ကအုပံၤဝဲဒၣ်, ဒီးပဝဲသ့ၣ်တဖၣ်ပကဒဲကစု ဒီးဖဲခွဲးလီၤဝဲဒၣ်ခိၣ်ဃါ ပကဒဲကစုစ့ၢ်ကီးန့ၣ်လီၤ. ကဲ စဲစဲးဖိဒိၣ် ကဲကဲဖိဒိၣ် ပသးပ့ၤနီၣ်ဃာ်ခဲလၢာ်လီၤ. ကဲ, ကဲ, တၢ်ဘျုးဒိၣ်မးလီၤ ဖံးတၢ်ဆၢကတီၢ်လၢပဒ့ခွါ စံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤဆိၣ်ဂ့ၤပာ်မူနီၢ်ကစၢ်ဒၣ်ယဲ တနံၤညါအံၤ 34 ဝီတဝီလံ. ဒီးမၤကတနံၤ ပမၤသကိး ဒ်ပအိၣ်ဒီး Bible study လၢမုၢ်ခံနံၤဟါခီ 6 နၣ်ရံၣ်ဒီး ပမၤသကိးဒီး ပပှၤသးစၢ်သ့ၣ်တဖၣ် ဒီးပမၤပကူးလီၤ ပဝဲလါအ့ဖြ့ၣ်ဘီသ့ၣ်တဖၣ် ပကူးလီၤကိးဝံၤဒီး ယသုကွၢ်သးစၢ်သ့ၣ်တဖၣ် သုအဲၣ်ဒိးဆၢဂ့ၤဆၢဝါ ပဝဲ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါအ့ဖြ့ၣ်အိၣ်တဂၤဂၤ တသီၣ်နီတဂၤ, ယဆိကမိၣ်လၢ တအဲၣ်ဒိးဆၢဂ့ၤဆၢဝါနီတဂၤ, နာ်က့ဒီး ပစံးဘျုးကစၢ်ယွၤဒိၣ်မး လၢတနံၤညါအံၤန့ၣ် ကစၢ်ယွၤဆိၣ်ဂ့ၤပာ်မူပဝဲသ့ၣ်တဖၣ် ဒီးစံးဘျုးဘၣ် ခိၣ်ပနၢ်သ့ၣ်တဖၣ် လၢအဟံးပစုဒီး ကိးပှၤ ဒီးဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤသကိးတၢ် လၢခရံာ်တၢ်အိၣ်ဖှိၣ်အပူၤ, ဒီးစးထီၣ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ် ဒီးဒူၣ်ဖိထၢဖိသ့ၣ်တဖၣ်, ယနီၢ်ကစၢ်ဒၣ်ယဲ ယတဲထီဘိလီၤ. ယမ့ၢ်ပှၤတဂၤလၢအသူၣ်ဒိၣ်မး, ပသရၣ်ဒိၣ်သ့ၣ်ညါအါန့ၢ်ယၤဒံး, ပသရၣ်ဒိၣ်သ့ၣ်ညါ ယမ့ၢ်ပှၤတဂၤလၢအသူၣ်ဒိၣ်မး ဘၣ်ဆၣ်သနာ်က့ဒီး သရၣ်ဒိၣ်အဝဲ ယူးထီၣ်ပှၤ ကိးမၢပှၤ တဘျီတဘျီတဘျီန့ၣ်ဒီး ယံာ်ထီၣ်ယံာ်ထီၣ်ဒီး ပသ့ၣ်ညါဘၣ်က့ၤလၢ ပဒုးထီၣ်တစဲးတစဲး, ဒီးတုၤလီၤလၢ တနံၤညါအံၤန့ၣ် ပမူဒီးမၤသကိးဘၣ်တၢ်, ဒီးမ့တမ့ၢ်လၢပခိၣ်ပနၢ်သ့ၣ်တဖၣ်အဃိန့ၣ် တနံၤညါအံၤ ပကလီၤဂာ်ဒၣ်ဒ်သိးပှၤအမံၤလီၤ. ပကအိၣ်ဒၣ်သူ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 ၣ်လီၤ. အဃိသတးန့ၣ်ဒီး ပစံးဘျုးဘၣ်ပခိၣ်ပနၢ်သ့ၣ်တဖၣ်ဒိၣ်နီၢ်မး လၢအမိၢ်ပှၤယူပှၤ လၢတၢ်သးခုကစီၣ်တၢ်ဖံးတၢ်မၤ ဒီးနဲၣ်န့ၢ်ပှၤကျဲအဂ့ၤကတၢၢ် လၢပကမၤတၢ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး စံးဘျုးဘၣ် ပဒီပုၢ်ဝဲၢ် ပှၤမၤသကိးတၢ်သ့ၣ်တဖၣ် ကိးဒံနီၢ်ဂၤဒဲးလီၤ. တနံၤအံၤမ့တမ့ၢ်လၢ ပှၤမၤသကိးတၢ်သ့ၣ်တဖၣ်, မ့တမ့ၢ်လၢ ပဒီပုၢ်ဝဲၢ်သ့ၣ်တဖၣ် အတၢ်အဲၣ်ဒီးအတၢ်တိစၢၤမၤစၢၤအဃိန့ၣ်ဒီး တနံၤညါအံၤ ပမၤတသ့စ့ၢ်ကီးဘၣ်. အဃိဒီးပစံးဘျုးဘၣ် ပခိၣ်ပနၢ်ပှၤမၤသကိးတၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢပာ်ဖျါထီၣ်အတၢ်အဲၣ် ဒီးအတၢ်သူၣ်အိၣ်သးအိၣ် ဒီးအတၢ်ထုကဖၣ်ဆၢဂ့ၤဆၢဝါသ့ၣ်တဖၣ် ထီဘိတဘိယူၢ်ဃီ လၢယနီၢ်ကစၢ်ဒၣ်ဝဲအဂီၢ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ် ပမုၢ်ဂၢ်ဖါတံၢ် ဖံဖု ဒီးပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် ဒီပုၢ်ဒီဝဲၢ် လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ ဒီးလၢတၢ်လီၢ်အယံၤသ့ၣ်တဖၣ်လီၤ. ထီဘိတဘိယူၢ်ဃီ လၢတၢ်ထုကဖၣ်ဆၢဂ့ၤဆၢဝါမ့ၢ်ဂ့ၤ, လၢတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ကတိၤဟ့ၣ်ဂံၢ်ဟ့ၣ်ဘါ, ဒီးတဘျီဘျီ ကတိၤအိၣ်သကိး လိာ်သကိးပသး ခီဖျိလၢတၢ်ကတိၤ ဒီးတနီၤနီၤစ့ၢ်ကီး ထံၣ်ဘၣ်လၢ အဝဲသ့ၣ်သ့အဲၣ်ဘၣ် ပဝဲဟံၣ်ဖိဃီဖိဒူၣ်ဖိထၢဖိလီၤ. ထီဘိတဘိယူၢ်ဃီအိၣ်ဒီးတၢ်မၤစၢၤသ့ၣ်တဖၣ်အဃိဒီး ပစံးဘျုးဘၣ်ပဒီပုၢ်ဝဲၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ် ထီဘိတဘိယူၢ်ဃီ လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ ဒီးလၢထံဂၤကီၢ်ဂၤဒၣ်လဲာ်န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဂၤဒဲး ထူးထူးတီၤတီၤန့ၣ်တက့ၢ်. ဒီးစံးဘျုးဘၣ် ယတဲတၢ်ကတိၤစံးဘျုး ယသ့ၣ်နီၣ်ထီၣ်က့ၤလၢအပူၤကွံာ်ခံနံၣ်, အပူၤခံနံၣ် ယကတိၤစံးဘျုးတၢ်ကၠၢ်ကၠၢ်နးနး စးထီၣ်လၢကစၢ်ယွၤဒီးတုၤလီၤလၢပှၤအဆံး ပှၤခဲလၢာ်, နာ်က့ပှၤအိၣ်တ့ၢ် ယသရၣ်မုၣ် အဝဲကနၣ်ဝဲဒၣ်ဒီးတဲသးတပာ်ဘၣ်. တၢ်ဒီတနံၤညါန့ၣ် ယကနၣ်တၢ်သးဝံၣ်တယုၢ်ဝံၤတယုၢ် တယုၢ်ဝံၤတယုၢ် ဒီးယသရၣ်မုၣ်သးဝံၣ်ပျါယၤတၢ်တယုၢ်ဘၣ်တယုၢ်, စးထီၣ်လၢ ဂီၤခီယက့ၤလၢ တွံၣ်ဖရဲန့ၣ် အဝဲသးဝံၣ်ပျါတၢ် တုၤလၢမုၢ်နၤခီမံ တၢ်သးဝံၣ်တကတၢၢ်ဘၣ်. ကနၣ်ဘၣ်တၢ်သးဝံၣ်ဒီတနၤ, အဃိသတးန့ၣ် စံးဘျုးဘၣ် လီၤလီၤဆီဆီ စံးဘျုးလီၤဆီဒၣ်တၢ် ယမါသးဘိ သရၣ်မူၡံအါ, အဝဲဒၣ်လၢ အဝဲန့ၣ်မ့ၢ်ပှၤတဂၤလၢအဖျဲးဒိၣ်မး, အဖျဲးဒိၣ်မး, အဝဲကတိၤတၢ်သ့, နာ်က့ အဝဲ ဒ်သိးဒီးအဝဲကတိၤတၢ်ကသ့အဂီၢ်န့ၣ် ကုန်ကြမ်း, တၢ်လၢ ကုန်ကြမ်း န့ၣ်မ့ၢ်တၢ်လၢအရ့ဒိၣ်, product ကန့ၢ်ဝဲဒၣ်တခါအဂီၢ်န့ၣ် ပှဲၤဒီး quality တခါအဂီၢ်န့ၣ် လိၣ်ဘၣ်ဝဲဒၣ် ကုန်ကြမ်း လီၤ. အဃိသတးန့ၣ် အဝဲဒၣ် ကုန်ကြမ်း လၢမ့ၢ်ဝဲဒၣ် ယနီၢ်ကစၢ်ဒၣ်ယဲမ့ၢ်တအိၣ်န့ၣ် အဝဲစ့ၢ်ကီးတသ့ဘၣ်. အဃိသတးန့ၣ် စံးဘျုးကစၢ်ယွၤလၢကစၢ်ကတဲာ်ကတီၤန့ၢ်ပှၤနီၢ်ဒီမါဝၤခံဂၤအံၤ လၢပကမူဒီးမၤသကိးတၢ်ဆူညါအဂီၢ်န့ၣ်လီၤ. အဃိဒီးစံးဘျုးဘၣ် မၤသးဘိလၢမ့ၢ်ဝဲဒၣ်သရၣ်မူၡံအါဒိၣ်နီၢ်မး လၢအတၢ်မၤစၢၤသ့ၣ်တဖၣ်မ့ၢ်ဂ့ၤ, ဒီးအတၢ်အဲၣ်, ဒီးအတၢ်ခုကယာ်သ့ၣ်တဖၣ်မ့ၢ်ဂ့ၤ, ဒီးအတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်မ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပမုၢ်ဂၢ်ဖါတံၢ် ဒီပုၢ်ဒီဝဲၢ် ဒီးပဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်ဆီၣ်ထွဲ ဒီးသုတၢ်မၤဘျုးသ့ၣ်တဖၣ် ကစၢ်ယွၤကဆိၣ်ဂ့ၤ မၤပှဲၤတၢ်လၢအလိၣ်ဒီးသု ထူးထူးတီၤတီၤ တုၤလၢတၢ်လၢတၢ်ပှဲၤတစုတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါ ဒီးမ့ၢ်ဒၣ်တၢ်ကတိၤစံးဘျုး လၢတနံၤညါအံၤလၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကဲ, သးခုဒိၣ်မးလီၤ. ပစံးဘျုးဘၣ်စ့ၢ်ကီး ပသ့ၣ်ခွါသရၣ်ဟ့ၣ်သါ ဃုာ်ဒီးခံ သရၣ်မုၣ်စၢ်လါမုၣ် အဝဲဒၣ်ဒ်မ့ၢ်ပှၤစဲးနီၣ် လၢပဝဲသ့ၣ်တဖၣ်ပလူၤအီၤဒ်အဝဲမၤအသိးပမၤတဘၣ်ဘၣ် အဃိပဟ့ၣ်တၢ်ဆၢကတီၢ်လၢတၢ်ကတိၤဆၢဂ့ၤဆၢဝါ 34 year birthday service special poem လၢမ့ၢ်ဝဲဒၣ် သရၣ်မုၣ်ဆၣ်လါမုၣ် အဝဲဒၣ်ကတိၤဆၢဂ့ၤဆၢဝါလၢထါန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. ပစံးဘျုးက့ၤ ပပုၢ်ဒ့ခွါသရၣ်သးစၢ်တၢ်အိၣ်ဖှိၣ်သရၣ်လီၤ. အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 34 နံၣ်, ဒီးသရၣ်ဒိၣ်အီၤန့ၣ်ဟ့ၣ်ယၤတၢ်ခွဲးတၢ်ယာ်လၢယကမၤဒီးထါသတူၢ်ကလာ်, အဃိန့ၣ်န့ၢ်ဒၣ်တဆၢခံဆၢလီၤ. အဃိန့ၣ်န့ၣ်ဒီးမ့ၢ်ဒၣ်တၢ်ဆၢဂ့ၤက့ၤအဝဲန့ၣ်လီၤ. သးစၢ်တၢ်အိၣ်ဖှိၣ်သရၣ် ဖျါဃံလၤလီၤအဲၣ်ဝဲဒၣ်, ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 34 နံၣ်ပှဲၤထီၣ်က့ၤ, မၤသကိးတၢ်ဒီးသရၣ်, မၤသကိးတၢ်ဒီးသးစၢ်, သရၣ်ဒိၣ်သးမုာ်ဝဲဒၣ်, ဟ့ၣ်ဂံၢ်ဟ့ၣ်ဘါဝဲထီဘိ သးသုးတဂ့ၤသရၣ်ဖိ, မၤမူလ့ဒိၣ်တၢ်ဂ့ၤထီၣ်, ကက့ၤဟးမြောင်းမြဘူးထီၣ်, ပဆၢဂ့ၤက့ၤသရၣ်ဖိ, ယွၤကဆိၣ်ဂ့ၤနၤထီဘိ, နကချုးန့ၢ်နံၣ်အိၣ်ဖျဲၣ် ဆၢဂ့ၤနၤန့ၣ်တလီၤတဲာ်, ဆၢဂ့ၤဝဲအမါသးဘိ, လိၣ်ဝဲဒၣ်ကၠါထီဘိ, ခီဖျိမါဟ့ၣ်ဂံၢ်ဟ့ၣ်ဘါ, မၤယွၤအတၢ်မၤကသါဒၣ်. တၢ်ဘျုး. မ့ၢ်ညါစၢ်လါအံၤကါဒ်ကီလီၤသရၣ်တၢ်စှၤလီၤ. တၢ်အံၤညါတဘိလၢကပၤနာ်က့တမ့ၢ်မၤကဘၣ်, တၢ်တခါအံၤ ကစၢ်ယွၤပာ်လီၤန့ၢ်ပဝဲသ့ၣ်တဖၣ် ခရံာ်တၢ်အိၣ်ဖှိၣ် လၢ ကဏ္ဍပေါင်းစုံ ဘက်ပေါင်းစုံ လၢပမၤတဘၣ်သ့ၣ်တဖၣ် ပာ်လီၤန့ၢ်ပှၤလၢပှၤမၤလိတၢ်အဃိန့ၣ် ပသးခု. အန့ၣ်မ့ၢ်တဲမ့ၢ်တံၤတၢ်တဲခဲထီၣ်တမျိုး, သရၣ်စၢ်စံၣ်တဲခဲထီၣ်တမျိုး အဃိန့ၣ် တနံၤအံၤ သရၣ်မူလ့ဒ်ဆိကမိၣ် တနံၤညါအံၤ ပမ့ၢ်တကိးထီၣ်ဘၣ်လၢ တၢ်ဂ့ၢ်အဂၤလၢကစံးထီၣ်ပတြၢၤ ကတဲတၢ်ဂ့ၢ်လၢဘၣ်ဃးဒီးသရၣ်ဟ့ၣ်သါတမံၤမံၤလၢၤဘၣ်ဆၣ်ဆိ တနံၤညါအံၤကက့ၤသးဝံၣ်စ့ၢ်ကီးတၢ်ဒ်သိးမဲာ်ညါ လၢသရၣ်ဟ့ၣ်သါတဲ က့ၤသးဝံၣ်စ့ၢ်ကီးတုၤလၢကမနၤက့ၤအီၤ န့ၣ်လဲၣ်န့ၣ်လဲၣ် ပနၢ်ဟူဘၣ်ဝဲဒၣ် ဒ်လၢညါသရၣ်မုၣ်စၢ်လါမုၣ်ပာ်ဖျါထီၣ်ကျါ ပသ့ၣ်ညါဝဲဒၣ်သင်္ကြန်ဝံၤဒီးကက့ၤဟးစ့ၢ်ကီးလၢ မြောင်းမြ န့ၣ်လီၤ. ပအိၣ်ဒီးမၤဒိရၤခ့ၣ် လၢအဝဲသ့ၣ်တဖၣ် သရၣ်ဟ့ၣ်သါနံၣ်အိၣ်ဖျဲၣ်ဆၢက့ၤ ဒီးအဝဲဒၣ်အိၣ်ဒီးတၢ်မၤမုာ်မၤတီၢ်အဃိ ပသးခုစံးဘျုးစ့ၢ်ကီးမၤဒိရၤခ့ၣ်ဒီးဒူၣ်ဖိထၢဖိစ့ၢ်ကီးန့ၣ်လီၤ. ကဲဘါထုကဖၣ်. ယွၤပကစၢ်သးဘိလၢအဟ့ၣ်ပှၤတၢ်အခွဲး လၢပကကိးထီၣ်ဘၣ်အီၤလၢအဘၤပၢ်ဧၢ, ဒီးတနံၤညါအံၤ လၢပကစံးဘျုးက့ၤအီၤ လီၤဆီဒၣ်တၢ်လၢ ပအိၣ်ဒီးကစၢ်အဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢပသ့ၣ်ညါအီၤတနီၤ အဘူးကတၢၢ် ပုၢ်ဒ့ခွါသရၣ်ဟ့ၣ်သါ ဒ်န့ၣ်အသိး သရၣ်ဟူဆၢအမါလၢမ့ၢ်ဒၣ်သရၣ်မုၣ်ဆၢန့ၢ်ဂ့ၤ ဒီးတကးဒံးဘၣ် တနံၤညါအံၤပအိၣ်ဒီးကစၢ်ဖိမုၣ်လၢမ့ၢ်ဒၣ်ပပုၢ်ဒ့မုၣ်ကလုၢ်စိ မ့ၢ်တနံၤညါအံၤ ပှၤလၢအဘၣ်ဆိၣ်ဂ့ၤသ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ မၤကလုၢ်စိဒုး အဝဲဒၣ်ဘျုးကစၢ်ဘျုးဖှိၣ်လၢအိၣ်ဘၣ်ဒီးအဝၤလၢကီၢ်အမဲရကၤ ဒ်န့ၣ်အသိး ပသရၣ်မုၣ်ဆၢန့ၢ်ဂ့ၤစ့ၢ်ကီး ကစၢ်ယွၤကတဲာ်ကတီၤန့ၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒီးအဝဲကစၢ်ယွၤဆှၢတ့ၢ်အီၤအသိးန့ၣ် ကစၢ်ယွၤဟံၣ်ဖိဃီဖိဒီးဝၤသးဘိလၢတၢ်သးခုကစီၣ်တၢ်ဖံးတၢ်မၤဃုာ်ဒီးဖိမုၣ်ဖိ ဒ်န့ၣ်အသိး သရၣ်ဟ့ၣ်သါ ဒီးသရၣ်မူၡံအါ ကစၢ်သးဘိယွၤဒ်နဆိၣ်ဂ့ၤတ့ၢ်လံအီၤအသိးန့ၣ် ကဘၣ်ဆိၣ်ဂ့ၤလၢနၤအါထီၣ် ဃုာ်ဒီးဖိမုၣ်ဖိ ဒီးဖိခွါဖိလၢကစၢ်ဟ့ၣ်သါအီၤဃုာ်ဒီးဒူၣ်ဖိထၢဖိခံခီယာ်ဘး လၢဘၣ်ထွဲဒီးအီၤအဒိၣ်ကတၢၢ် လၢတနံၤညါအံၤ ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤကဒီးပဝဲသ့ၣ်တဖၣ် လၢပကမ့ၢ်ပှၤလၢအဃ့န့ၢ်တၢ်ကူၣ်သ့ဒီးမၤန့ၢ်တၢ်ကူၣ်သ့ လၢမဲာ်တၢ်ကွၢ်ခိၣ်နူာ်တၢ်ဆိကမိၣ် လၢထးခိၣ်တၢ်စံးတၢ်ကတိၤ အဒိၣ်ကတၢၢ် ကမ့ၢ်တၢ်လၢကြၢးပာ်ဖျါသ့ၣ်တဖၣ် ပကပာ်ဖျါ ဒီးတၢ်လၢပကြၢးပာ်ဘၢသ့ၣ်တဖၣ် ပကပာ်ဘၢစ့ၢ်ကီးအီၤ အဒိၣ်ကတၢၢ်ဒ်ကစၢ်ဧၢ, တနံၤညါအံၤ ပကညိကွံာ်တၢ်ခဲလၢာ်ကန့ၢ်ကသ့ လၢကစၢ်ယွၤတၢ်ဖံးတၢ်မၤအပူၤ, တၢ်လၢအတြီတၢ်ဆိၣ်ဂ့ၤကျဲအဒိၣ်ကတၢၢ် ပကညိကွံာ် တၢ်ပာ်ထီၣ်ထီသး လၢအတြီကစၢ်ယွၤတၢ်ဆိၣ်ဂ့ၤကျဲ, တၢ်စၢဃာ်လၢအတြီနတၢ်ဆိၣ်ဂ့ၤကျဲ, ဒ်န့ၣ်အသိး ကစၢ်သးဘိယွၤ တၢ်လၢအကဲထီၣ်ဂံၢ်ခးသဒံခးသ့ၣ်တဖၣ် ပကညိကွံာ်အီၤခဲလၢာ်ခဲဆ့ဒီး တနံၤအံၤကစၢ်ဧၢ, ဒုးလၢဒုးပှဲၤပှၤလၢကစၢ်ယွၤအပူၤ, အဂ့ၢ်ဒ်လဲၣ်, ကစၢ်သးဘိ ထဲသိးကစၢ်ယွၤအနီၣ်ထိၣ်ဒုးပလူတတုၤဘၣ်. ဘၣ်ဆၣ်ကစၢ်ဧၢ, တနံၤအံၤယူထီၣ်ထီၣ်ပှၤ လၢတၢ်ဃံသကွံာ်ညါတဘျီအံၤ သုတမ့ၢ်စ့ၢ်ကီးတၢ်ထုကဖၣ်အသီၣ်တဂ့ၤ. မ့မ့ၢ်ကမ့ၢ်ဒၣ်တၢ်လုၢ်နဲမူစီဆှံ လၢဘၣ်ကစၢ်ယွၤအသး, ဒီးတနံၤအံၤပတၢ်အိၣ်လၢကစၢ်ယွၤအမဲာ်ညါအံၤ, သုတမ့ၢ်ဒၣ်ထဲလၢ ပဝဲသ့ၣ်တဖၣ် ပတၢ်သးလီတဂ့ၤ. ကမ့ၢ်ဝဲဒၣ်တၢ်ဘၣ်ကစၢ်သးအီၣ်ပျဲနသးစီဆှံမၤတၢ်မျးကယၤပှဲၤပှဲၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသးခုဒီးစံးဘျုးကစၢ်ယွၤဒိၣ်မး လၢပအိၣ်ဒီး ပဒူၣ်ဖိထၢဖိလီၤ. ပစံးလၢပဒူၣ်ဖိထၢဖိသ့လီၤ. အဂ့ၢ်ဒ်လဲၣ်တဂၤဒီးတဂၤ မၤစၢၤလိာ်သး မံထံၣ်တဂၤအတၢ်ဂံၢ်စၢ်ဘါစၢ်ဒီးတဂၤဂဲၤဆၢထၢၣ်, တဂၤမံထံၣ်တဂၤအတၢ်ဂံၢ်စၢ်ဘါစၢ်ဒီးတဂၤဂဲၤဆၢထၢၣ်ဒီးတီခိၣ်ရိၣ်မဲသကိးဒီး ပထံၣ်ဘၣ်လၢနတၢ်အိၣ်ဖှိၣ်တဖုအံၤန့ၣ် ပမ့တမ့ၢ်ပှၤအဖျဲးနီတဂၤဘၣ်ဆၣ် ကစၢ်ဧၢ, ခီဖျိလၢပှၤမၤသကိးတၢ်အဃိဒီး ပလဲၤသကိးအီၤဒီးမုၢ် အဂ့ၢ်ဒ်လဲၣ် မ့ၢ်ခရံာ်တၢ်အိၣ်ဖှိၣ်အဃိန့ၣ်လီၤ. တၢ်လီၤတူာ်လီၤကာ်ဒုးကအိၣ်အါမးလီၤ. တဂၤဒီးတဂၤတၢ်ဂံၢ်စၢ်ဘါစၢ်ဒုးကအိၣ်စ့ၢ်ကီးန့ၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ, နဒုးနၢ်ပၢၢ်ပှၤခီဖျိလၢနကလုၢ်ကထါလီၤ. တၢ်လၢပကြၢးထံၣ်ဒုးထံၣ်ပှၤ, ဒီးတၢ်လၢပတကြၢးထံၣ်စ့ၢ်ကီးဒုးထံၣ်ပှၤတဂ့ၤ. အဂ့ၢ်ဒ်လဲၣ်ကစၢ်ဧၢ, တၢ်ထံၣ်လၢအကမၤထီၣ်မၤထီတၢ်, တၢ်ကတိၤလၢအကမၤထီၣ်မၤထီတၢ်, ပကတဲဘၣ် ဒီးပကထံၣ်ဘၣ်ဒီးပကမၤဘၣ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒူၣ်ဖိထၢဖိတနီၤ လၢအိၣ်ဒီးတၢ်စံးဘျုးစံးဖှိၣ်လၢကစၢ်ယွၤဆှၢအီၤန့ၣ်လီၤ. ပသးခု လၢကစၢ်ယွၤဆှၢဒူၣ်ဖိထၢဖိသ့ၣ်တဖၣ်အါဒူၣ်အကျါ ပထံၣ်ဘၣ်ဖုပီဒီးဖံအစံဒူၣ်ဖိထၢဖိ, မၤလၤကပီၤကစၢ်ယွၤကိးမုၢ်ဂီၤလၢတၢ်အိၣ်လၢကစၢ်အမဲာ်ညါလီၤ. အဝဲပအိၣ်လၢဂီၤခီတၢ်ဘူၣ်တၢ်ဘါဆၢဒီး အဝဲသ့ၣ်အိၣ်လၢနံၤလံ, အိၣ်ဒီးတၢ်ဖံးတၢ်မၤလံ. ဒ်န့ၣ်အသိးပထံၣ်ဘၣ်ဖံဖံပှဲၤဖီဒီးဒူၣ်ဖိထၢဖိ သးခုဃုာ်ဒီးပဝဲသ့ၣ်တဖၣ်, ပအိၣ်စ့ၢ်ကီးဒီးဖံညါသ့ၣ်ဖီဒီးဒူၣ်ဖိထၢဖိသ့ၣ်တဖၣ်, ဘူၣ်သကိးဘါသကိးတၢ်ဒီးပှၤသးခု, ဒီးတကးဒံးဘၣ်ပထံၣ်ဘၣ်ဖံဖံလၢာ်သီဒီးဒူၣ်ဖိထၢဖိနကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, အတံၤဒီဒီးဒူၣ်ဖိထၢဖိနကဆိၣ်ဂ့ၤအီၤ ဆိၣ်ဘၣ်မ့ၢ်ပှၤပိာ်မုၣ်လၢသးပှၢ်ဆၢကတီၢ်, ဒ်န့ၣ်အသိးဖံဖံစ့လိာ်လၢမ့ၢ်တံၤဒီအမိၢ် 80 ဘျဲၣ်လံ သးခုဒီးဆၢဂ့ၤဆၢဝါပဝဲသ့ၣ်တဖၣ်ထီဘိလီၤ. ဆိၣ်ဂ့ၤဖိမုၣ်လၢအံးထွဲကွၢ်ထွဲအီၤ, န့ၣ်အသိးပထံၣ်ဘၣ်ဖု Reverend စီၤဘီ, ကိးမုၢ်ဂီၤဒဲးလီၤ ဆၢဂ့ၤဆၢဝါ, ဘါထုကဖၣ်ဒၣ်လဲာ်လၢပဝဲဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. ဖံထူဂ့ၤ, ပဆၢဂ့ၤအီၤလၢတၢ်ထုကဖၣ်လီၤ. ကဘၣ်ဆိၣ်ဂ့ၤဆိၣ်ဝါလၢနၤပှဲၤအံၤပှဲၤဘါအိၣ်ဆူၣ်ချ့ 87 နံၣ်လံ. ဒ်န့ၣ်အသိးကစၢ်အၣ်ဒ့ၣ်နီၢ်လု နကဆိၣ်ဂ့ၤအီၤ ဃုာ်ဒီးမိၢ်သးပှၢ်လၢမ့ၢ်ဖံဒု ဘါသကိးတၢ်ဒီးပှၤကိးမုၢ်လီၤ ဖံဒု 90 ဘျဲၣ်လံ ဆိၣ်ဂ့ၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဖံဖံ ခါရံာ်ဖိ ဆိၣ်ဂ့ၤအီၤ, အဒူၣ်ဖိထၢဖိပထံၣ်ဘၣ်အိၣ်လၢကစၢ်မဲာ်ညါ ဖံဖရံ နကဆိၣ်ဂ့ၤအီၤ, ဖံဆၣ် နကဆိၣ်ဂ့ၤအီၤ, တကးဒံးဘၣ်ဖံဖီဖးကၠံ ဒီးတကးဒံးဘၣ်ပထံၣ်ဘၣ်စ့ၢ်ကီးဖံ Louis ဒီးဒူၣ်ဖိထၢဖိသ့ၣ်တဖၣ်, ဖံဖံသီထူဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအီၤ, ဆိၣ်ဘၣ်အဖံခရံာ်မ့ၢ်အဖံရ့ခးဒီးဒူၣ်ဖိထၢဖိသ့ၣ်တဖၣ်, ယွၤပကစၢ်ဧၢ ပဆၢဘၣ်စ့ၢ်ကီးသရၣ်ကနံလံစ့ အမိၢ်ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ နကဆိၣ်ဂ့ၤအီၤ, ဃုာ်ဒီးယွၤပကစၢ်ဧၢ ပဆၢဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ အမိၢ်လၢဒ်န့ၣ်ပှၤတၢ်နကဆိၣ်ဂ့ၤအီၤ, ဃုာ်ဒီးပညါတဘိ ပဆၢဂ့ၤလၢတၢ်ထုကဖၣ်ကအိၣ်ဆူၣ်ချ့ ကစၢ်အဘျုးဖှိၣ်အိၣ်ဆူၣ်ချ့ဒီးဖးဒိၣ်, ဒ်န့ၣ်အသိး ပဖုစတဲပၢ် ပထံၣ်ဘၣ်အီၤကိးမုၢ်ဂီၤဒဲးလီၤ. မ့ၢ်ပှၤလၢသုးဘူးသးလၢကစၢ်အမဲာ်ညါတထံၣ်ဃီလီၤ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်သ့ၣ်တဖၣ်, ပဆၢဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ဖုဖိကစီၤပၤဒီးဒူၣ်ဖိထၢဖိ နကဆိၣ်ဂ့ၤအီၤကအိၣ်ဆူၣ်ချ့ ဃုာ်ဒီး ဖံဆါဒီးဒူၣ်ဖိထၢဖိနကဆိၣ်ဂ့ၤအီၤ ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံမ့ၤရံၤ ဒူၣ်ဖိထၢဖိလၢမ့ၢ်ပတံၤသရၣ်စီၤဝါအမါ နကဆိၣ်ဂ့ၤအီၤနကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ပအိၣ်စ့ၢ်ကီးဒီးအၣ်ဒ့ၣ်မူမူ အၣ်ဒ့ၣ်မ့ၤရံၤ, ဒ်န့ၣ်အသိး သရၣ်ဟ့ၣ်သါအမိၢ်လၢမ့ၢ်ညါသရၣ်မုၣ်အ့ဆိ ဒီးဖုသရၣ်မၤကူ ဖံသရၣ်မုၣ်ဖီဘီရှဲသ့ၣ်တဖၣ်, ဒ်န့ၣ်အသိး ညါဟူမူမူ ပထံၣ်ဘၣ်ကိးမုၢ်ဂီၤလီၤ. ညါအဲၣ်ထံကီၢ်မိၢ် အဖံသးဒူမိၢ် ကစၢ်သးဘိယွၤဧၢ နဆိၣ်ဂ့ၤဝဲသ့ၣ်တဖၣ် ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. တၢ်လဲၤခီဖျိဒုးကီတနီၤ ဘၣ်ဆၣ် ကစၢ်သးဘိယွၤမ့ၢ်ပှၤသ့ၣ်တဖၣ်လၢဆီလီၤသးလၢကစၢ်အပူၤကျၢၤမးလီၤ. ပအိၣ်စ့ၢ်ကီးဒီး ညါဖီလူၤသ့မိၢ်အမိၢ် နကဆိၣ်ဂ့ၤအီၤ, ပတ့တအိၣ်ဖုဖံသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢအမ့ၢ်ဝဲဒၣ် စကဲဒိၣ်အမိၢ်မ့ၢ်ဂ့ၤ, ဒ်န့ၣ်အသိး ကစၢ်သးဘိ နကဆိၣ်ဂ့ၤဘၣ်စ့ၢ်ကီးဒံး မၤပိလ့အပၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးတီကလုၢ်ထူဖံ အဖံလၢမၤပူပူၤအဟံၣ် နကဆိၣ်ဂ့ၤအီၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖုလူၤမီၤ ဘါထုကဖၣ်ဆၢဂ့ၤစ့ၢ်ကီး ပအိၣ်စ့ၢ်ကီးဒံး တကံလၤမိၢ်ပၢ် နကဆိၣ်ဂ့ၤအီၤ ဖု 80 ဘျဲၣ်လံ, ဒ်န့ၣ်အသိးဆိၣ်ဂ့ၤဘၣ် ဖံစၢဖီမိၢ်, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကီမတံအမိၢ်လၢသးပှၢ်ဆၢကတီၢ်, ဒီပုၢ်ဝဲၢ်ခွါအဲၣ်ခုၣ်အမိၢ် ဃုာ်ဒီးဖံအဲၣ်မူမိၢ် နကဆိၣ်ဂ့ၤအီၤသရၣ်ဆါအမိၢ်သးပှၢ်, ဆိၣ်ဂ့ၤဘၣ်စ့ၢ်ကီးမၤမုၢ်ဆံးမံၤပှၤပိာ်မုၣ်, တၢ်ပှၤပလီၢ်ဆ့ၣ်နီၤလၢမ့ၢ်တံၤသကိးဘံထူ, ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပဆၢဂ့ၤဘၣ်စ့ၢ်ကီးညါမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ န့ၢ်တၢ်ဂ့ၤအဖု ပဆၢဂ့ၤလၢတၢ်ထုကဖၣ်လီၤ. စံးက့ၤတၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤဃုာ်ဒီး ပဆၢဂ့ၤဘၣ်စ့ၢ်ကီးဒ် ညါဘဲ ဘၣ်အိၣ်ကသံၣ်ထီဘိလီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး သရၣ်ဘံယၤမ့ၢ်အမိၢ် ဃုာ်ဒီးပတံၤသရၣ်ဒိၣ်ဖိလ့ၣ် ဒီးအမါသးဘိလၢသးပှၢ်ဆၢကတီၢ်စ့ၢ်ကီး, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤဆိၣ်ဂ့ၤဖံဖဲထူ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖုစီၤရံၣ်လၢမဲာ်ညါတဘိဖါတံၢ် လၢအပသိၣ်ပူၤထံအိၣ် ဃုာ်ဒီးပသရၣ်စၣ်စံအပၢ် လၢအိၣ်ဒီးကလံၤတၢ်မၤတံာ်တာ်ကလံၤတၢ်ဂံၢ်စၢ်ဘါစၢ် သရၣ်မုၣ်ဆံးစံးကၠီအပၢ် 90 ဘျဲၣ်လံ အမိၢ်နကဟ့ၣ်အီၤတၢ်ဂံၢ်တၢ်ဘါ, ပနၢ်ဟူလၢအဝဲသ့ၣ်က့ၤအိၣ်ဝဲဒၣ်လၢတၢ်အိၣ်တၢ်ဆိးလီၢ်ဒီးကျိမံသီၣ်ဒီးကဲထီၣ်သွံၣ်ထီၣ်တၢ်ဆူးတၢ်ဆါကဲမၤတံာ်တာ်အီၤစ့ၢ်ကီးလီၤ. ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပတံၤဘုစဲၣ်အမံၤပှၤပိာ်ခွါ 80 ဘျဲၣ်လံ ဆိၣ်ဂ့ၤဘၣ်စ့ၢ်ကီးဖံဖရ့မိၢ် ဘၣ်သကိးတၢ်ဒီးပှၤကိးမုၢ်နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤအီၤတံၤစၣ်တံၣ် ဆၢဂ့ၤအီၤလီၤ ကလံၤမၤတံာ်တာ်အီၤ ဆိၣ်ဂ့ၤဘၣ်ဖိခွါသၢဂၤလၢတအုၣ်ထွဲကွၢ်ထွဲအီၤဃုာ်ဒီး အနံၤအါၡၤ ပဆၢဂ့ၤလၢတၢ်ထုကဖၣ် ဘၣ်အီၣ်ဒံးတၢ်လၢပာ်လီၤ ဘၣ်ဆၣ်နီၣ်ထီၣ်သးတဆံးတက့ၢ်လံအဃိတၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးညါထံဖီလၢဘၣ်သး ဘၣ်ထီဃာ်စဲးလၢအသး နကဆိၣ်ဂ့ၤအီၤ ဃုာ်ဒီးဘၣ်ထုကဖၣ်စ့ၢ်ကီး ဖံအဲမလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတံၤလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးတၢ်အဲၣ်ဖိအမိၢ် ခီၣ်ကၢ်တခါအံၤ ကစၢ်ဘျုးပဃိဘၣ်လီၤဘၣ်စးက့ၤလံ ဆိၣ်ဂ့ၤဘၣ်တံၤတဝါလ့ပၢ် နကဆိၣ်ဂ့ၤအီၤ ဃုာ်ဒီးညါစံးပာ်မိၢ် ဃုာ်ဒီးမး Jasmine အမိၢ် ပဆၢဂ့ၤအီၤလၢတၢ်ထုကဖၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးညါ design ထူမိၢ် ဟ့ၣ်အီၤတၢ်ဂံၢ်တၢ်ဘါ ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ ဃုာ်ဒီးယွၤပကစၢ်တံၤသကိးဖးလံမံၤပှၤပိာ်မုၣ် နကဆိၣ်ဂ့ၤအီၤ ပှဲၤပှဲၤဘါ ဃုာ်ဒီးဘါထုကဖၣ်စ့ၢ်ကီး ဖံဖီဂံၢ်လၢ 80 ဘျဲၣ်မး ကလံၤမၤတံာ်တာ်အကိၣ်ဆူၣ်ချ့ထီၣ်က့ၤဂ့ၤဘၣ်ဘၣ် ဃုာ်ဒီးပတံၤတၢ်ကဒု တံၤပူၤကဲပာ် နကဆိၣ်ဂ့ၤအီၤ တံၤအဲၣ်လဝါ နကဆိၣ်ဂ့ၤအီၤ ဃုာ်ဒီးဖံမုၢ်ကၠိ ဆၢဂ့ၤအီၤလၢတၢ်ထုကဖၣ် ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဖံခုၣ် ဖံဖီဒိၣ်သ့ၣ်တဖၣ် နကဆိၣ်ဂ့ၤအီၤ ယွၤပကစၢ်ဧၢ, ဆၢဂ့ၤဘၣ်ကိးတၢ် ကိးသးမုာ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ် ပအိၣ်ဒီးတၢ်ဝါအမိၢ်ပၢ်သ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဒီပုၢ်ဝဲၢ်မးနိ နဘျုးနဖှိၣ်အဃိ တၢ်ဆူးတၢ်ဆါသ့ၣ်တဖၣ်ကိးညါလီၤလံအဃိ ပစံးဘျုးယွၤ ဆိၣ်ဂ့ၤဘၣ်မံၤပှၤပိာ်ခွါ မံၤပှၤပိာ်မုၣ် ဃုာ်ဒီးအပၢ်သးပှၢ် အဲၣ်တၢ်မုာ်အမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးဖံဘဲ ပထံၣ်ဘၣ်သရၣ်မုၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤဒီးဆိၣ်ဂ့ၤဘၣ်ဖံ, မ့ၢ်တထံၣ်တၢ်ဟးမ့ၢ်တသ့ဘၣ်ဆၣ် နကဆိၣ်ဂ့ၤအီၤ, ခီဖျိဖိသ့ၣ်တဖၣ်အံးထွဲကွၢ်ထွဲဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢမ့ၢ်အိၣ်လၢသးပှၢ်ဆၢကတီၢ်ဘၣ်ဆၣ် လၢတၢ်ရ့ဒီးကစၢ်ယွၤသံကစဲးဒၣ်ထီဘိအဃိန့ၣ် ပဆၢဂ့ၤအီၤကိးဂၤဒဲး ဃုာ်ဒီးဖံဖံလီၤအဲၣ်ထူ ဒီးဒူၣ်ဖိထၢဖိသ့ၣ်တဖၣ်, ဒီးတကးဒံးဘၣ်ယွၤပကစၢ်ဧၢ, တနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါကိးဒံနီၢ်ဂၤဒဲး ကဘၣ်ဆိၣ်လၢနၤန့ၣ်တက့ၢ်. သးအိၣ်ဘါထုကဖၣ်စ့ၢ်ကီး လၢပမၤလုၢ်လုၢ် အဝဲဒၣ်ကဘၣ်ကးအသးန့ၣ်လီၤ. ဒီးကစၢ်သးပနၢ်ဟူဘၣ်လၢတၢ်ထုကဖၣ်အဂ့ၢ် လၢအခီၣ်သွံၣ်ကၠီတခီပ့ၢ်လီၤ. အဃိကစၢ်ဧၢ ဘါထုကဖၣ်လီၤ. အဝဲစံးဘျုးက့ၤယွၤဒိၣ်မး လၢဆဲးဝဲဒၣ်ကံၢ်မိၢ်ဝံၤလံ အိၣ်တ့ၢ်ဒၣ်ဘၣ်ကးက့ၤအသးအဃိန့ၣ် တၢ်ဆူးတၢ်ဆါလၢအမၤတံာ်တာ်သွံၣ်ကၠီဖဲအံၤတခါလၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဘိၣ်ဘံအီၤ ဒီးကစၢ်ကမၤဘျါက့ၤဒီးနီၣ်ထီၣ်ဟီထီၣ်ကွံာ်တၢ်ဆူးတၢ်ဆါခဲလၢာ်န့ၣ်တက့ၢ်. ပအိၣ်စ့ၢ်ကီးဒီးဖိခွါယွၤဘျုး လၢဘၣ်ဆဲးက့ၤအသးဒီတဂၤလီၤ. ဒီးဂဲၤဆၢထၢၣ်ဒၣ်လဲာ်ဟးတန့ၢ်ဘၣ်အဃိ ဘါထုကဖၣ်လၢဖိခွါတဂၤအံၤကအိၣ်ဆူၣ်ချ့ထီၣ်က့ၤအဂီၢ်မၤစၢၤဘၣ်န့ၣ်တက့ၢ်. ပထံၣ်ဘၣ်စ့ၢ်ကီးလၢတၢ်ထုကဖၣ်အဂ့ၢ်ပူၤ ပတံၤ Norman ကစၢ်ဧၢ, အဝဲဒၣ်အသွံၣ်သ့ၣ်တဖၣ် တဘၣ်လီၤဘၣ်စးဒံးဘၣ်. အဃိဘါထုကဖၣ်လၢကစၢ်ဖိခွါတဂၤအံၤ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒူၣ်ဖိထၢဖိသ့ၣ်တဖၣ်လိၣ်ဘၣ်ဝဲဒၣ်လၢပကဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤလၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပမၤတၢ်မနုၤမးတသ့ဘၣ်. ဘၣ်ဆၣ်ပကစၢ်လၢပဘါအီၤတဂၤန့ၣ် မၤတၢ်သ့ခဲလၢာ်အဃိ တနံၤအံၤ လၢတၢ်နာ်သပှၢ်ပှၢ်ဒိၣ်အါလီၤထိၣ်ကစှၤလီၤပသး လၢကစၢ်အမဲာ်ညါန့ၣ်လီၤ. မၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် အိၣ်ဒီးတၢ်ဝံယိာ်ဃၢလၢဟဲလၢကစၢ်အမဲာ်ညါ, တၢ်ဆူးတၢ်ဆါ ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤခဲလၢာ် ကစၢ်ဘါထုကဖၣ်လၢကစၢ်ကမၤဖှံထီၣ်က့ၤန့ၣ် ကိးဂၤဒဲးလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤဒူၣ်ဖိထၢဖိသ့ၣ်တဖၣ်လၢ KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ်ဆိၣ်ဂ့ၤအီၤ, ပှၤမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တၢ်တိာ်လၢအမ့ၢ်ဒၣ် We treat God here ကစၢ်ယွၤအလၤကပီၤကအိၣ်ဖျါထီၣ် ဃုာ်ဒီးတရံးဒီးဖဲခိၣ်နၢ်သ့ၣ်တဖၣ် ဒီးကသံၣ်သရၣ်သရၣ်မုၣ်လၢဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲးဆိၣ်ဂ့ၤအီၤ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ တနီၤ ခီဖျိလၢရူပျၢ်ကၠိပျၢ်အဃိ က့ၤဟးလၢတၢ်အိၣ်တၢ်ဆိးလီၢ်တကဒီး က့ၤကသံၣ်ကသီသ့ၣ်တဖၣ်ဆိၣ်ဂ့ၤအီၤ, ပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ, မၤ NGO တၢ်ဖံးတၢ်မၤ, မၤတၢ်ကရၢကရိတၢ်ဖံးတၢ်မၤ, တနီၤကစၢ်သးဘိယွၤဧၢ ဖံးတၢ်မၤတၢ်လၢ ကိုယ်ပိုင်စီးပွားရေး, တနီၤကူၣ်လဲၤမၤကၤ, တနီၤကစၢ်သးခူၣ်ထူခူၣ်လၢာ်သ့ၣ်တဖၣ်, တနီၤမၤစံာ်အိၣ်ပှဲၤအူ, တနီၤမၤဆီၣ်ကရၢၢ်တၢ်ဖံးတၢ်မၤ, ဒီးပဒီပုၢ်ဝဲၢ်လၢမၤသ့ၣ်ဝၣ်ကဆီတၢ်ဖံးတၢ်မၤသ့ၣ်တဖၣ် ပဆၢဂ့ၤဝဲသ့ၣ်ကိးဒံနီၢ်ဂၤဒဲးလီၤ. ပသ့ၣ်ညါဒ်သ့ၣ်တၢ်ဖံးတၢ်မၤအိၣ်တဘျုးတီၤလၢပီလီတကပၤတတီၤ, ဒီးလၢယိၤကီၢ်တကပၤကတီၤ, ဒီးတကးဒံးဘၣ်လၢကီၢ်ပယီၤလၢခီသ့ၣ်တဖၣ်တတီၤ, ဃိဘါထုကဖၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်ဖံးတၢ်မၤလီၢ်သ့ၣ်တဖၣ်, ပဆၢဂ့ၤဘၣ်လီၤ. အဝဲသ့ၣ်လဲၤကိးဒီးတၢ်ကွၢ်ဆၢၣ်မဲာ်လီၤ. အဘူးကတၢၢ်ဒ်တနံၤအံၤ သရၣ်မုၣ်ဝါဒီးဒူၣ်ဖိထၢဖိဒီးတၢ်သ့ၣ်နီၣ်ထီၣ်က့ၤ ဖိခွါ FBC အဝဲဒၣ်ခးသံလီၤအသးလၢတၢ်ဖံးတၢ်မၤလီၤ. အဃိကစၢ်ဘါထုကဖၣ်လီၤ. တၢ်ကီတၢ်ခဲဒုးကအိၣ်လီၤ. မ့ၢ်တၢ်ဂ့ၢ်ဒ်လဲၣ်ဒ်ပနၢ်တပၢၢ်ဘၣ်. အဃိန့ၣ် ဘါထုကဖၣ်ဘိၣ်ဘံဖိသ့ၣ်တဖၣ် လၢအိၣ်လၢပှၢ်ပူၤသ့ၣ်တဖၣ်, လၢလဲၤမၤတၢ်လၢကဆီတၢ်ဖံးတၢ်မၤသ့ၣ်တဖၣ်, တနီၤလၢ chainsaw, တနီၤလၢ crane, တနီၤလၢသိလ့ၣ်, ဒီးကစၢ်သးဘိ တနီၤလၢတၢ်အံးထွဲကွၢ်ထွဲကဆီ နကဆိၣ်ဂ့ၤမၤစၢၤဘၣ် ကူၣ်ဘီကီၣ်ကဆီတဒု တုၤဆၢကတီၢ်ဘၣ်ကဖုနီၣ်ဂံၢ်ဘၣ်ဘၣ်, ဃုာ်ဒီးကိးန့ၢ်ရူကဆီလၢအခီၣ်ဆါ, ဒ်န့ၣ်အသိးကိးသ့စဲးကဆီလၢတဘျီဘျီအတၢ်ဝ့မၤတံာ်တာ်အံၤ ကစၢ်မၤဘျါက့ၤဒီးကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်လၢအိၣ်ဒီးတၢ်သိၣ်ကဆီသ့ၣ်တဖၣ်စ့ၢ်ကီး, နကဆိၣ်ဂ့ၤအီၤကိးဂၤဒဲးစ့ၢ်ကီးန့ၣ်တက့ၢ်. တုၤဆၢကတီၢ်ဘၣ်ဒီး company လၢအမၤသကိးတၢ်ဒီးကသူၣ်သီသးရၤဒီး အဝဲသ့ၣ်ကမၤန့ၢ်ဘၣ်က့ၤ ဘူးလဲဂ့ၤဘၣ်ဘၣ်ဒီး ခဲက့ၤထံၣ်ဘၣ်ဂ့ၤဘၣ်ကွၢ်ဒီးဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ခွါလၢလဲၤဖံးလဲၤမၤလၢထံဆၢကီၢ်ဆၢထံအါကီၢ်အါကွၢ်ဒီးဆိၣ်ဂ့ၤအီၤန့ၣ်တက့ၢ်. ပုၢ်ဒ့မုၣ်ထူကတြံၣ် အဝဲဒၣ်ဘၣ်ဒိဒီး cycle ဒီးအခီၣ်ကၤ ဘၣ်အိၣ်ဘှံးဝဲဒၣ် 3 လါလီၤ. လဲၤဖံးလဲၤမၤလၢ Malaysia နကဆိၣ်ဂ့ၤအီၤ တကးဒံးဘၣ်ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ ကခါထီၣ်ခီၣ်စုထံအါကီၢ်ဒီးခိးဝဲဒၣ် အဝဲသ့ၣ်အလံာ်သ့ၣ်တဖၣ်မ့ၢ်လီၤဒီးကလဲၤမၤတၢ်သ့ၣ်တဖၣ်စ့ၢ်ကီး အိၣ်တဘျုးဒံးတဘျုးဂၤလီၤ. ဆၢဂ့ၤဘၣ်အဝဲသ့ၣ်ကိးဂၤဒဲး လၢကလဲၤထွဲထီၣ်ကီၢ်ဒီးလဲၤဖံးလဲၤမၤကပူၤလၢတၢ်လံၣ်တၢ်လီကလုာ်ကလုာ်မျိုးမျိုးအမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် တနံၤညါအံၤပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. မၤတသ့ဘၣ်, ဘၣ်ဆၣ်ပကစၢ်ယွၤမၤသ့. အဃိကစၢ်ဧၢ တနံၤညါအံၤလၢတၢ်သးတဖျၢၣ်ဃီဒီးတၢ်ပာ်ဖှိၣ်ထီၣ်သးတမံၤဃီန့ၣ် ပဆၢဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, နကဆိၣ်ဂ့ၤအီၤ ဒီးကသံၣ်ကသီလၢဆဲးဝဲဖှူဝဲ အဒိၣ်ကတၢၢ်တၢ်ထုကဖၣ်လၢပဘိၣ်ဘံအီၤအံၤ ကမၤဘျါက့ၤဝဲသ့ၣ်တၢ်ဆူးတၢ်ဆါခဲလၢာ်ဒ်ကစၢ်အိၣ်ဒီးတၢ်လီၤ. မ့ၢ်ကစၢ်လၢပျၢ်ပတၢ်သရူးမး မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ် အဘူးကတၢၢ်ပတံနီၢ်မၢၢ် နကဆိၣ်ဂ့ၤအီၤ, ဒ်န့ၣ်အသိးပမၤလုၢ်လုၢ်နကဆိၣ်ဂ့ၤအီၤ, ဃုာ်ဒီးတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၣ်ဆၣ်လီၤအဲၣ်လၢဘၣ်ကွၢ်ဆၢၣ်မဲာ်ဒီး breast cancer ဒ်န့ၣ်အသိးကစၢ်သးဘိယွၤ ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး breast cancer တၢ်ဆူးတၢ်ဆါ, ကစၢ်သးမူအဲၣ်ဖီ နကဟ့ၣ်အီၤတၢ်ဂံၢ်တၢ်ဘါဝဲဒ်စံးဘျုးက့ၤနၤဒိၣ်မး ပဒီပုၢ်ဝဲၢ်အဲၣ်ဝါဖီ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးညါသရၣ်မုၣ်နိနၤ နကဆိၣ်ဂ့ၤအီၤ ဃုာ်ဒီးကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးပဒီပုၢ်ဝဲၢ်ခွါစိထၢၣ် လၢအိၣ်ဒီးအူမၤကၠံ cancer ကစၢ်ကမၤဘျါက့ၤ, ဒီးတကးဒံးဘၣ် ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ တနီၤကစၢ်သးဘိယွၤဧၢ မ့ၢ်ဘၣ်ဆဲးဝဲဒၣ် chemo ဒ်သိးပသံသရၣ် Joseph ဝါ နကဆိၣ်ဂ့ၤအီၤ ဃုာ်ဒီးကစၢ်သးဘိယွၤဧၢ ပဒီပုၢ်ဝဲၢ်သရၣ်မုၣ်အါမုၣ် နကဆိၣ်ဂ့ၤအီၤ ဃုာ်ဒီးကစၢ်သးဘိယွၤဧၢ ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ပှၤလၢအံးထွဲကွၢ်ထွဲဝဲသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်မၤတသ့ဘၣ်, ဘၣ်ဆၣ်ပကစၢ်ယွၤလၢပဘါအီၤန့ၣ် မ့ၢ်ကစၢ်တဂၤလၢ ထီဘိဒိကနၣ်ပတၢ်ဃ့သကွံာ်ညါဒီးစံးဆၢက့ၤတၢ်အဃိတၢ်ဘျုးလီၤ. ပအိၣ်စ့ၢ်ကီးဒီးသရၣ်မုၣ်ရှဲအမိၢ် လၢအိၣ်ဒီးသွံၣ်ကၠီက့ နလိသွံၣ်ကၠီက့ သရၣ်မုၣ်မနၤၡ့မိၢ် ဘၣ်အါထုကဖၣ်လၢအဂီၢ်လီၤ. ဃုာ်ဒီးသရၣ်မုၣ်စၢ်လါမုၣ် ဒ်န့ၣ်အသိး ယွၤပကစၢ်ဧၢ ပစီၤဖိဒါမိၢ် ဝဲၢ်ခွါကိး Augustine သရၣ်အဲၣ်ဝါသ့ၣ်တဖၣ် ဘၣ်အါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါကလံၤမၤတံာ်တာ်အီၤသ့ၣ်တဖၣ် တံၤသကိးဖးဝ့ၢ်ဖိ ဃုာ်ဒီးပဆၢဂ့ၤဘၣ်စ့ၢ်ကီး အန့ၣ်ပံပံ ဒီးနကဆိၣ်ဂ့ၤဘၣ်တကိးလၢအမိၢ်ဒ်ကစၢ်ဘျုးပှၤဒီးက့ၤလီၤက့ၤဖဲအကြၢးသ့လံ ဘၣ်ဆၣ်လိၣ်ဒံးတၢ်ဂံၢ်တၢ်ဘါ မၤဘီလံ ဒ်န့ၣ်အသိးကစၢ်သးဘိ TLY နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်မၤဖီနၢမူ လၢအိၣ်ဒံးဒၣ်လၢလီၢ်မံခိၣ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးပတံၤတၢ်ကဒု ဒ်န့ၣ်အသိးဖံခုၣ်ဒီးတကးဒံးဘၣ် ယွၤပကစၢ်ဧၢ ဒီပုၢ်ဝဲၢ်လၢကလံၤမၤတံာ်တာ်အီၤသ့ၣ်တဖၣ် သရၣ်မုၣ်စၢ်လါမုၣ်အဝဲၢ်ခွါမၤဘီဒ်န့ၣ်အသိးကစၢ်သးဘိ သရၣ်မုၣ်စၢ်ရူ ဘၣ်အါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါစၢ်လီၤလး ဒီးတကးဒံးဘၣ် ကစၢ်မုၢ်တနံၤဟးထီၣ်က့ၤလီၤက့ၤန့ၣ် ဖိခွါ Bradley ဃုာ်ဒီးပဒီပုၢ်ဝဲၢ်ဖိခွါလၢအမ့ၢ်ဝဲဒၣ် ဒါလီၤတံၢ် ပဆၢဂ့ၤဒီးဘိၣ်ဘံဝဲသ့ၣ်လၢတၢ်ထုကဖၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်မုၣ်နီၢ်ကျၢၤကျၢၤ အဝဲစ့ၢ်ကီးဟးတသ့ယံာ်လံ ဘၣ်အါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးသးကညီၤဆူနၤ လီၤဆီဒၣ်တၢ် ပအိၣ်စ့ၢ်ကီးဒီး ညါဖီဘုသ့မိၢ်လၢအဝဲသ့ၣ်တဖၣ်အကလံၤဂံၢ်စၢ် ဒီးဘၣ်တြီနဃၣ်ပာ် ဒီးကထံၣ်ထီၣ်က့ၤအဆၢကတီၢ်န့ၣ် ကစၢ်ဧၢ တၢ်စိတၢ်ကမီၤလၢမ့ၢ်တၢ်အသီ လၢကစၢ်ယွၤမၤအံၤ ကစၢ်ကတဲာ်ကတီၤညါဖီဘုသ့မိၢ် ဒီးအဂံၢ်ကလံၤသုတစၢ်တဂ့ၤ ဒီးသုတသ့ဘၣ်စ့ၢ်ကီးဝဲ ဘါထုကဖၣ်ဒီးဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. ဃုာ်ဒီးပဒီပုၢ်ဝဲၢ်မုၣ်ဆၢခု ဒီပုၢ်ဝဲၢ်မုၣ် Lydia လၢကလံၤပူၤလၢာ်အိၣ်ခံခီပၤလၢာ် ဃုာ်ဒီးကစၢ်သးဘိညါဘံၣ် လၢအဝဲဒၣ်သဒံပူၤလၢာ်အိၣ်ဃုာ်ဒီး ကစၢ်ဘါထုအီၤတံၤ Esther စ့ပၢ် ဒ် ဒ်န့ၣ်အသိး အါထံၣ်အရီတီမၤထံၣ်ဘၣ်ဘူးဘျီလၢပှၤနစၢ်ခရံာ်ယ့ၣ်ၡူးခရံာ်မ့ၢ်လီၤတံၢ်သရၣ်ဒိၣ်စိ ဘၣ်အိၣ်ဝဲဒၣ်ကလံၤကသံၣ်ကသီတကးဒံးဘၣ် ဖု Reverend စီၤဘီ ဘါထုကဖၣ်ဆၢဘၣ်လၢဖုသးဖိသရၣ်ဒိၣ်အံၤအဂီၢ်စ့ၢ်ကီး, ဃုာ်ဒီးယွၤပကစၢ် ပကစၢ်ဝဲတံၤပီၤပီၤတကးဒံးဘၣ် ညါဝါစၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ်စၢ်ဧၢ ပအိၣ်စ့ၢ်ကီးကစၢ်ဖိမုၣ်ခွါတနီၤအိၣ်ဒၣ်ကလံၤတခီလီၤ နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကုမၤဖိမိၢ်ပၢ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိးယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ခွါလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒီးဘၣ်သံဝဲဒၣ်ကလံၤသ့ၣ်တဖၣ် ဒ်မ့ၢ်ဒၣ်ပဒ့မုၢ်ဆံးစၢ်ဖီ ဒ်န့ၣ်အသိး ပဒီပုၢ်ဝဲၢ် Dynasty ဘၣ်သံကလံၤတနွံခံဘျီ ပဒီပုၢ်ဝဲၢ်အါဂ့ၤဆၢအဝၤ ပနၢ်ဟူလၢဘၣ်သံကလံၤတနွံသၢဘျီဒၣ်လဲာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးတံၤ စၢ်သးဝဲတံၤသကိးမူဒံး တံၤသကိးဒံကိးသ့ၣ်တဖၣ် ဆိၣ်ဂ့ၤအီၤဃုာ်ဒီးတကးဒံးဘၣ် ပဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ကိးဂၤဒဲး တနံၤအံၤလၢပှၤနစၢ်ခရံာ်ယ့ၣ်ၡူးခရံာ် ဘါထုကဖၣ်ဘိၣ်ဘံအီၤ လၢကစၢ်ကမၤဘျါက့ၤတၢ်ဆူးတၢ်ဆါလီၤ. ပအိၣ်ဒီးမၤမုၢ်လၢ်ပှဲၤ ပထံၣ်ဘါသကိးတၢ်ဒီးပှၤလီၤ. ဒ်န့ၣ်အသိး ပဒီပုၢ်ဝဲၢ်မုၣ်နိရံ ဘါသကိးတၢ်ဒီးပှၤလီၤ. ယွၤပကစၢ်အဝဲသ့ၣ်အိၣ်ဒီးအလၢအဒၢလီၢ်ပူၤဒီး ယံာ်အ့ၣ်သ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤဃုာ်ဒီးမၤတၢ်မုၢ်လၢ်ပှဲၤမူ နကဆိၣ်ဂ့ၤအီၤ ကစၢ်ဧၢ တနံၤအံၤမၤတၢ်လီၤလးလၢကစၢ်ဖိမုၣ်သ့ၣ်တဖၣ်အံၤအဂီၢ်, ဒီးကစၢ်ကဟ့ၣ်က့ၤအီၤတၢ်စိတၢ်ကမီၤ ခီဖျိသးလၢနၤဒီးကအိၣ်ဆူၣ်အိၣ်ချ့ မၤလၤကပီၤနၤဒ်အံၤဒ်အါထီၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးလ့ပနၢ် တနီၤနီၤကစၢ်သးဘှဲအယံာ်ဘျါလ့ပနၢ် တနီၤနီၤသွံလ့ပနၢ် ဘါထုကဖၣ်ပဒ့မနီဆါယဲ နကဆိၣ်ဂ့ၤအီၤ လၢအဝဲဒၣ်အိၣ်ဒီးအယံာ်ဘျါလ့ပနၢ် ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးသရၣ်အံၣ်စၢဝါ သရၣ်မုၣ်ရိစံသ့ ပဒီပုၢ်ဝဲၢ်နီၢ်သးဖီ လၢအဝဲသ့ၣ်တဖၣ်အိၣ်ဒီးသွံလ့ပနၢ် ဘါထုကဖၣ်လၢကစၢ်ကဆိၣ်ဂ့ၤအီၤ ဃုာ်ဒီးပဒ့မုၣ်လါဂီၤစ့လၢအိၣ်ဒီးလ့ပနၢ်တၢ်ဆူးတၢ်ဆါဃုာ်ဒီး ဖိတနီၤလၢဘၣ်ကွၢ်ဆၢၣ်မဲာ်ဒီးလ့ပနၢ်တၢ်ဆူးတၢ်ဆါသ့ၣ်တဖၣ်လၢပှၤနစၢ်ခရံာ်ယ့ၣ်ၡူးခရံာ် ကစၢ်ကမၤဘျါက့ၤတကးဒံးဘၣ် ကစၢ်ကဟ့ၣ်က့ၤအီၤတၢ်ထူၣ်ဖျဲး ဒ်န့ၣ်အသိးပဒီပုၢ်ဝဲၢ်မၤအဲၣ်မူဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအဝဲဒၣ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးတကးဒံးဘၣ် ပဒ့မုၣ်ဆၢဂ့ၤဝါ ဒီပုၢ်ဝဲၢ်နံၣ်ကီၢ်ဟဲအမါဃုာ်ဒီး ဒီပုၢ်ဝဲၢ်ဝ့လံသ့ၣ်တဖၣ်လၢတၢ်ဆူးတၢ်ဆါလၢမၤတံာ်တာ်တၢ်ထီၣ်တၢ်ဆူးတၢ်ဆါတခါအံၤလၢပှၤနစၢ်ခရံာ်ယ့ၣ်ၡူးခရံာ်မၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ပဒီပုၢ်ဝဲၢ်မၠါန့ၣ် ကစၢ်သးအိၣ်နကဆိၣ်ဂ့ၤဒီးမၤဘျါက့ၤအီၤခဲလၢာ်ခဲဆ့ ဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး တနံၤအံၤဒူၣ်ဖိထၢဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်ခဲလၢာ် ပဘၣ်ပပာ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤလၢကစၢ်ကမၤဘျါက့ၤဒီးကစၢ်ဧၢ နကဟ့ၣ်က့ၤအီၤတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ် ဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ ဒီးကစၢ်သးဘိယွၤဧၢ အံးထွဲကွၢ်ထွဲပၢဆှၢအီၤသ့ၣ်ကိးဂၤဒဲးလီၤဆီဒၣ်တၢ် ဘါထုကဖၣ်လၢညါအဲၣ်ထံ ညါမဲာ်ယၢၣ် ညါစံလၤဟဲမိၢ် ညါထံမိၢ်သ့ၣ်တဖၣ်အဂီၢ်လီၤ. ကစၢ်မ့ၢ်ပှၤသ့ၣ်တဖၣ်ဟ့ၣ်လီၤသးနီၢ်နီၢ်လီၤ. တကပၤဒ်တၢ်ဆူးတၢ်ဆါအိၣ် ဘၣ်ဆၣ်တကပၤဒ်မ့ၢ်ပှၤသ့ၣ်တဖၣ်လၢ ဘၣ်ကျဲးစၢးတၢ်အဃိ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဒီးကစၢ်ဟ့ၣ်အီၤတၢ်ဂံၢ်တၢ်ဘါ ဒီးကစၢ်သးအိၣ်ဒီတဒၢနံၤတၢ်ဆူးတၢ်ဆါသ့ၣ်တဖၣ်လၢကမၤတံာ်တာ်အီၤ ဒီးအဝဲသ့ၣ်ကအိၣ်ဆူၣ်အိၣ်ချ့ ဒီးပှဲၤပှၤဘၣ်အိၣ်ဆူၣ်အိၣ်ချ့ဒီးက့ၤဂ့ၤဘၣ်ဘၣ် ဆိၣ်ဂ့ၤဘၣ်စ့ၢ်ကီးဒ် မ့ၢ်ရဖိမိၢ် လၢအိၣ်ဒီးစံးဆၢသွံၣ်ဆၢတၢ်ဆါ ဒ်န့ၣ်အသိးဘၣ်ဒီး Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် ဒီပုၢ်ဝဲၢ် ကစၢ်အိၣ်စ့ၢ်ကီးဒီးတံၤသကိးသးဝါဒီးမၤအဲၣ်စ့ဒူၣ်ဖိထၢဖိတကးဒီးမၤကဘျၣ်ဖဲညါစၢ်ယွၤအဲၣ် ဃုာ်ဒီးကစၢ်သးဘိယွၤဘါထုကဖၣ်မၤလ့ၤပတံၢ်သ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်မၤဘျါက့ၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပတံၤသရၣ်ဒိၣ်နါဒိၣ်သရၣ်မုၣ်ဒိၣ်အဂီၢ် ဒ်န့ၣ်အသိးသရၣ်ဖီလူၣ်ဒီးသရၣ်ဖဲစ့သ့ၣ်တဖၣ်ဘါထုကဖၣ်လၢအဂီၢ်လီၤ. ကစၢ်သးမ့ၢ်ပှၤလၢ ဘၣ်ကတီၤသးထီဘိလၢတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပတံၤသကိးဖးလ့ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးက့ၤ ကစၢ်နကဆိၣ်ဂ့ၤအီၤတကးဒံးဘၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ညါမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးကစၢ်သးဘိယွၤ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ ပနာ်သပှၢ်ကတၢၢ်လီၤ. အဂ့ၢ်ဒ်လဲၣ် တနံၤညါအံၤ ပဘိၣ်ဘံလိာ်ပသးလၢ ပှၤနစၢ်ဖိယ့ၣ်ၡူးခရံာ်အမံၤအဃိ, တနံၤအံၤမံၤလၢယ့ၣ်ၡူးအံၤန့ၣ် လၢမူကီၢ်ပလၢ်ဟီၣ်ခိၣ်ဖီခိၣ်မံၤဂၤဒိၣ်ဘၣ် ထဲယ့ၣ်ၡူးမံၤ မ့ၢ်တၢ်လၢအမၤဘျါက့ၤတၢ်အုၣ်က့ၤခီၣ်က့ၤတၢ်ဒီးဒုးထူၣ်ဖျဲးပှၤအဃိန့ၣ် တနံၤအံၤကစၢ်ဖိမုၣ်ခွါလၢအိၣ်ဒီးတၢ်စၢဃာ်လၢသံအိၣ်ဂၤအိၣ်, တၢ်စၢဃာ်လၢအမ့ၢ် games သ့ၣ်တဖၣ်, ဒီးဖိတနီၤလၢဘၣ်ဖှီၣ်စၢဃာ်ဒ်သိးဖိခွါလၢာ်ထူ ဒ်သိးပဒီပုၢ်ဝဲၢ်လၢအမ့ၢ်ဒၣ်လ့ကပီၤ ဃုာ်ဒီးကစၢ်သးဘိယွၤပအိၣ်စ့ၢ်ကီးဒီးငွေဖြူ လၢဘၣ်ဖှီၣ်စၢဃာ်တုၤဆၢကတီၢ်ဘၣ်ဒီးကထူၣ်ဖျဲးထီၣ်က့ၤ, ဒီးပဒီပုၢ်ဝဲၢ်လၢဘၣ်တၢ်ဖှီၣ်စၢဃာ်လၢတၢ်တတီတလိၤသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ပကစၢ်ဧၢ ပဘူၣ်သကိးဘါသကိးတၢ်က့ၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်တၢ်ဒုးတၢ်ယၤ, ပဆၢဂ့ၤဘၣ်ထံကီၢ်တဘ့ၣ်ဒ်ကစၢ်သးအိၣ် တနံၤညါယွၤအလၤကပီၤခိၣ်ဖျါထီၣ်က့ၤအဂီၢ်, ကစၢ်ပနာ်သပှၢ်ကတၢၢ်လၢကစၢ်ယွၤကမၤတၢ်လီၤ. အဃိကစၢ်သးဘိယွၤ ပဆၢဂ့ၤဘၣ်ထံကီၢ်တဘ့ၣ်လၢအိၣ်လၢကစၢ်ဆူညါသးဘိ ပှၤလၢအဲၣ်ယွၤသ့ၣ်တဖၣ်ကပၢက့ၤတၢ်, ဃုာ်ဒီးကစၢ်သးဘိယွၤဧၢ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်တၢ်ဒုးတၢ်ယၤလၢကီၢ်ပယီၤထးခီသ့ၣ်တဖၣ်မ့ၢ် လၢကီၢ်ပယီၤလၢခီသ့ၣ်တဖၣ်မ့ၢ်ဂ့ၤ လၢကီၢ်ဆီထံသ့ၣ်တဖၣ်မ့ၢ်ဂ့ၤ တကးလၢကယၤကီၢ်တကးဒံးဘၣ် တၢ်လီၢ်တဘျုးတီၤ ဖိလံၤသ့ၣ်တဖၣ်အံၤ ဘါထုကဖၣ်ဘူၣ်ဘှီးလၢပှၤနစၢ်ဖိယ့ၣ်ၡူးခရံာ် ကတဲာ်ကတီၤန့ၢ်အဝဲသ့ၣ်တဖၣ်တၢ်အီၣ်လၢတနံၤအဂီၢ် ဒီးတၢ်ဘံၣ်တၢ်ဘၢလၢကစၢ်စုစီဆှံန့ၣ်တက့ၢ်. ဒီးတကးဒံးဘၣ် ပှၤကလုာ်ပှၤကညီကမ့ၢ်ပှၤလၢအထူၣ်ကစှၤလီၤသးလၢကစၢ် သုတပာ်ထီၣ်ထီဘၣ်အသးလၢအမ့ၢ်တၢ်ဒ်အံၤဒ်န့ၣ်လၢအတၢ်သ့ၣ်ညါအဃိနီတမံၤတဂ့ၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပသးခုဒိၣ်မးလၢပအိၣ်ဒီးတၢ်လူထံဆၢကတီၢ် ပဒိၣ်ခရံာ်တၢ်အိၣ်ဖှိၣ်တနီၤ လၢအိၣ်ဒီးမၤခဲ Trinity ခရံာ်တၢ်အိၣ်ဖှိၣ်မ့ၢ် မုၢ်တြီသီခရံာ်တၢ်အိၣ်ဖှိၣ်မ့ၢ် ပကူခရံာ်တၢ်အိၣ်ဖှိၣ်မ့ၢ်ဂ့ၤ တကးဒံးဘၣ် ပထံၣ်ဘၣ်လၢဖးဒိၣ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ ကစၢ်ဧၢ ဒီးတကးဒံးဘၣ် တနံၤအံၤပဝဲသ့ၣ်တဖၣ် မုၢ်ဃုနံၤပအိၣ်ဒီးသးစၢ်သ့ၣ်တဖၣ် တၢ်မၤလိကစၢ်ကလုၢ်ကထါ ဒီးတကးဒံးဘၣ် ယွၤပကစၢ်ဧၢ ပစံးဘျုးနၤဒိၣ်မး လၢပအိၣ်ဒီးပသးစၢ်တၢ်အိၣ်ဖှိၣ်သရၣ် လၢတနံၤအံၤချံန့ၣ် နံၣ်အိၣ်ဖျဲၣ်ဆၢက့ၤ 34 ဂီၤတဂီၤအံၤ ကစၢ်ဧၢ ကမ့ၢ်တပၢၤလၢအိၣ်ဒိးသူသးလၢအိၣ်ကဆှီလၢကစၢ်မဲာ်ညါ ကစၢ်ကမၤပှဲၤဒီးကစၢ်သးစီဆှံ ဒီးကစၢ်ဧၢ နဲၣ်အီၤတၢ်လၢဘၣ်မၤဟ့ၣ်အီၤတၢ်ဂံၢ်ဆူၣ်ဘါဆူၣ် ဃုာ်ဒီးမၤသးဘိလၢဂဲၤဆၢထၢၣ်သဃဲၤဒီးအီၤ အဒိၣ်ကတၢၢ် ဆိဘၣ်ဖိလၢကစၢ်ဟ့ၣ်သါသ့ၣ်တဖၣ်ကိၣ်ဆူၣ်ချ့ ဒီးတကးဒံးဘၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤကမ့ၢ်ပှၤလၢအမၤလၤကပီၤနၤ ဒ်ယံာ်ဒ်ဆူၣ်ထီၣ် ဒ်ယံာ်ဒ်အါထီၣ်ဒီး ယွၤအလၤကပီၤကအိၣ်ဖျါလၢအဝဲသ့ၣ်တဖၣ်အဃိ ဃုာ်ဒီးဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး အဒိၣ်ကတၢၢ်ကစၢ်ဧၢ သရၣ်မူၡံ ကစၢ်ဝံပသ့ၣ်ညါလၢက့ၤဟးလၢအဝဲဒၣ် အိၣ်တၢ်အိၣ်တၢ်ဆိးလီၢ် နကစၢ်ယွၤ လၢတၢ်လၢခဲလၢာ်ကဘၣ်လီၤဘၣ်စး ဖိဆံးပာ်အဃိသတး နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢသရၣ်မုၣ်ဆၢန့ၣ်ဂ့ၤအဂီၢ် နကစၢ်ယွၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်အဝဲဟ့ၣ်လီၤတ့ၢ်လံသးလၢ ခိၣ်ဆၢလံာ်လဲၢ်ဖံးတၢ်မၤအသိး နကစၢ်ယွၤ တကးဒံးဘၣ် ကစၢ်ကလုၢ်စိဘါထုကဖၣ်လီၤ. ဆိၣ်ဂ့ၤဘၣ်အဝဲဒၣ်အိၣ်ပှၤသးဘိမ့ၢ်ဂ့ၤဒီး ဖိလၢကစၢ်ဟ့ၣ်သါအီၤ ဒီးဒူၣ်ဖိထၢလီၤဆီမိၢ်ပၢ်မ့ၢ်ပှၤမၤတၢ်သးခုကစီၣ် နကစၢ်ယွၤ ဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢသူၣ်အိၣ်သးအိၣ် ဒီးမၤစၢၤဆှၢလီၤတၢ်မၤဘူၣ်မၤတီၢ်ဆံဆဲးပူ တၢ်သးဆိသ့ၣ်တဖၣ် တၢ်ကရၢကရိသ့ၣ်တဖၣ် တၢ်မၤသကိးတၢ် တၢ်ဆီၣ်ထွဲဖိလံၤသ့ၣ်တဖၣ်လၢဟီၣ်ခိၣ်ကဒု အဃိကစၢ်ဧၢ အဝဲသ့ၣ်တဖၣ် တၢ်ဖံးတၢ်မၤနကစၢ်ယွၤ စံးထံၣ်န့ၢ်တၢ်ဖံးတၢ်မၤကဘၣ်ဆိၣ်လၢနၤ ဒီးတကးဒံးဘၣ် တၢ်ဖံးတၢ်မၤလၢဖံးမၤသ့ၣ်တဖၣ် ကစၢ်ယွၤကလဲၤတၢ်ဒီးအီၤ ဒီးခီဖျိလၢအတၢ်မၤဘျုးတၢ်ဆီၣ်ထွဲအဃိန့ၣ် နကစၢ်ဒူၣ်ဖိထၢဖိသ့ၣ်တဖၣ်ကိးဒူၣ်ဒဲး ဒီးဒူၣ်ကတၢၢ်ဒီပုၢ်ဝဲၢ်သ့ၣ်တဖၣ်လၢဟီၣ်ခိၣ်ကဒုသ့ၣ်တဖၣ်ကိးဂၤဒဲးစ့ၢ်ကီးကစၢ်ဧၢ နကစၢ်ဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ ယွၤအဘျုးဖျါထီၣ်လၢအဝဲသ့ၣ်တဖၣ်အတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်ကိးဂၤဒဲးကသ့အီၤမၤစၢၤတက့ၢ်. ပအိၣ်ဒီးဖု sorry လၢအဝဲဒၣ်အခီၣ်တခါကၢ်န့ၣ် ကစၢ်ကက့ၤဆဲးသးဒ်တမ့ၢ်တၢ်လၢအညီလၢၤဘၣ် ဃိးဆံဘျဲၣ်လံအဃိ ဘၣ်ဆၣ်ဆိၣ်ဂ့ၤအီၤ ဖိလၢအံးထွဲကွၢ်ထွဲ နကစၢ်ယွၤ ပအိၣ်ဒီးဖိခွါအဲၣ်ထူတီၤ အဝဲအိၣ်ဒီးသွံၣ်ဝါအတၢ်ဆူးတၢ်ဆါ လၢဘၣ်ဃးဒီးသွံၣ်ဘၣ်တြီတၢ်တလါတဘျီလီၤ. ကစၢ်သးဆိၣ်ဂ့ၤမၤစၢၤ ဘၣ်ဆၣ်နမၤသ့လီၤ. ဒ်သိးသုတတြီဘၣ်အဂီၢ်စ့ၢ်ကီး နကတဲာ်ကတီၤသ့လီၤ. အဂ့ၢ်ဒ်န့ၣ် ပှၤနစၢ်ဖိယ့ၣ်ၡူးခရံာ်အသွံၣ်မ့ၢ်ဝဲဒၣ် သွံၣ်လၢအသ့ကွံာ်တၢ်ခဲလၢာ်အဃိန့ၣ်လီၤ. ကစၢ်ဖိခွါ Sunshine ဘၣ်ဆၣ်ကဘၣ်တြီသွံၣ်တလါတဘျီ ဒ်သိးဖိမုၣ်ဆၢန့ၣ်သးမူဘါထုကဖၣ်လၢအဂီၢ်လီၤ. နကစၢ်ယွၤန့ၣ်တက့ၢ်. ဖိမုၣ်တလံနၤဖိ ပဆၢဂ့ၤလၢတၢ်ထုကဖၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ပလဲၤကွၢ်လၢတၢ်ဆါဟံၣ်မ့ၢ်ဂ့ၤ, လၢတၢ်ဆူးတၢ်ဆါဒၢးမ့ၢ်ပှၤအါဂၤ ပထံၣ်ဘၣ်လၢဘၣ်ဆူးဘၣ်ဆါအိၣ်ဝဲဒၣ် တနီၤလၢဟံၣ်လၢဃီ တနီၤလၢတၢ်ဆါဒၢး, တနီၤလၢသ့ၣ်ခီၣ်ထံးဝၣ်ခီၣ်ထံးသ့ၣ်တဖၣ်အိၣ်စ့ၢ်ကီးဝဲဒၣ်လီၤ. အဃိကစၢ်ဧၢ ပဆၢဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးလီၤဆီဒၣ်တၢ် ကစၢ်သးဘိယွၤဒီပုၢ်ဝဲၢ်ဂ့ၤဝါဖီမါကဲဖိမုၣ်ဖိ လၢအဝဲဒၣ်ဟဲစူးကွံာ်သးမိၢ်ပၢ် ပာ်ဒ်တမ့ၢ်ပှၤစူၢ်က့ၤနာ်က့ၤနၤဒံးဘၣ်, ဘၣ်ဆၣ်ပနာ်သပှၢ်ကတၢၢ် လၢကနၢ်ဟူဘၣ်ကစၢ်ကလုၢ်ကထါသ့ၣ်တဖၣ်ဒီးတၢ်ဆီတလဲဖးဒိၣ်ကမၤက့ၤသးအီၤမၤစၢၤဘၣ်န့ၣ်တက့ၢ်. ဒီးပမၤတၢ်သးခုကစီၣ်လီၤ. ပမၤတၢ်သးခုကစီၣ်စှၤဖးဒိၣ်ဒ်န့ၣ်လီၤ. အဃိကစၢ်ဧၢ ပတကိးတဲာ်ကတီၤဘၣ်ပသးဒံး လၢပကက့ၤစံးဆၢကစၢ်တၢ်စံးဆၢဒံးဘၣ်. အဃိကစၢ်ဧၢ ပထံၣ်ဘၣ်လၢခံတၢ်အဘူးကတၢၢ်ဒီးပှၤအိၣ်ဒၣ်အူယံၤဒီးတၢ်မၢလီၤတတီၤ လၢပကဘၣ်မၤဝံၤက့ၤဝဲဒၣ် ခးတၢ်အတၢ်သူၣ်ထီၣ် လၢပကမၤဝဲဒၣ်မုၢ်ကၠိတၢ်ဖံးတၢ်မၤ ဃုာ်ဒီးသရၣ်မုၣ်လၢကဟဲသိၣ်လိအကအိၣ်ဆိးတၢ်အလီၢ်, ဒီးပတံာ်တာ်လၢကတီၢ်ကြၢးမဲတၢ်ဂ့ၢ်တခါအံၤ တၢ်လၢပျၢၤလၢစ့ဒ်အိၣ် ဟီၣ်ခိၣ်ပှ့ၤဒၣ်လဲာ်ဖံးဘၣ်တဝာ်ဒံးလီၤ. ဘၣ်ဆၣ်ကစၢ်ဧၢ နတၢ်မၤပတကိၢ်အဂ့ၢ်ဒ်လဲၣ်. ပဝဲသ့ၣ်တဖၣ်ပသးခုလၢကစၢ်ယွၤသူဝဲလၢပကမၤဘၣ်တၢ်ဖံးတၢ်မၤအဃိ သနာ်လၢကစၢ်ယွၤပာ်လီၤဘၣ်ပမၤအဂ့ၤကတၢၢ် တမ့ၢ်စ့ၢ်ကီးလၢ တၢ်မၤပျီၣ်ပသးဘၣ်. သုတမ့ၢ်စ့ၢ်ကီးလၢတၢ်မၤဝံၤတၢ်ဒီးတၢ်မၤမုာ်မုာ်တမုာ်မုာ် လၢတၢ်သူၣ်အိၣ်သးအိၣ်နီၢ်နီၢ်, ဒီးပတၢ်မၢလီၤလၢအိၣ်တ့ၢ်ဒံးသ့ၣ်တဖၣ်လၢအမ့ၢ်ဒၣ်ကညီၤတ့ သရၣ်မုၣ်ဒုးဟ့ၣ်လီၤသးလီၤ. ပဝဲစ့ၢ်ကီးပလဲၤသကိးတတုၤဘၣ် ဒီးလဲၤစ့ၢ်ကီးတဘၣ်ဘၣ် လဲၤတသ့စ့ၢ်ကီးဘၣ်. နကဆိၣ်ဂ့ၤဝဲ နကဟ့ၣ်အီၤတၢ်ဂံၢ်တၢ်ဘါ အ့ၣ်ယွၤလၢတၢ်မၢလီၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်တ့ၢ်လၢအ့ၣ်ယွၤလၢအဝဲသ့ၣ်တဖၣ်စ့ၢ်ကီး ဖဲအသ့မၤဝဲလီၤ. တၢ်ကျိာ်ဒီမါခံဂၤ ကစၢ်နကဆိၣ်ဂ့ၤအခံဒ်အဝဲသ့ၣ်လဲၤထီၣ်က့ၤလီၤတန့ၢ်ဒံးဘၣ်အဃိ နကဆိၣ်ဂ့ၤအဝဲသ့ၣ်တဖၣ်ကိးဆူၣ်ချ့ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နဆှၢပှၤတနံၤအံၤပတုၤလၢနွံဖးဖီကဒီးလံ, ပအိၣ်ဒီးတၢ်ထုကဖၣ်တဲာ်နံၤ, ဒီးတကးဒံးဘၣ် ဟါခီလၢပအိၣ်ဒီးနွံဖးဖီတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးပှၤလၢဘၣ်တီခိၣ်ရိၣ်မဲကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, စံးဘျုးနၤလၢပအိၣ်ဒီးပှၤမၤသကိးတၢ်လၢပိာ်မုၣ်ကရၢလၢသနၢၣ်ခါတၢ်လၢသနၢၣ်တကးဒံးဘၣ် ကစၢ်သးဝဲလၢ သနၢၣ်ကိးသနၢၣ်ဒဲး, ပဆၢဘၣ်ပှၤမၤသကိးတၢ်ကိးဂၤဒဲးကိးဆူၣ်ချ့ဒီးမၤသကိးတၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးလူၢ်သီဖီဒ့ ပှၤမၤသကိးတၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်ဘါထုကဖၣ်လၢအဂီၢ်လီၤ. အဂ့ၢ်ဒ်လဲၣ်, ကိးမုၢ်နံၤဒဲးကစၢ်ဧၢ, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်ဟ့ၣ်လီၤအစုတၢ်မၤဂ့ၤလၢတၢ်ဖီတ့အီၤအဃိန့ၣ် တဘျီဘျီဒီးအသးကဘှံးအီၤလီၤ တၢ်ကိၢ်အဃိ, ကစၢ်နကဆိၣ်ဂ့ၤအဝဲသ့ၣ်တဖၣ် ဒီးနကဒုးဒိၣ်ထီၣ်ထီထီၣ်အဝဲသ့ၣ်တဖၣ်လၢနသးဒီးကဘၣ်ဘျုးဘၣ်ဆိၣ်လၢအါထီၣ်ဆူညါကွ့ၢ်ကွ့ၢ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဃ့သကွံာ်ညါထီၣ်တၢ် ဒီးစံးဘျုးနၤဒိၣ်မး လၢပအိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ်လီၤ. နကဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်ကိးဖုဒဲးတၢ်မၤသကိးတၢ် ခရံာ်သကဲးပဝးခိၣ်ဖျါထီၣ်, ဒီးဒိၣ်တုာ်နတၢ်အိၣ်ဖှိၣ်တဖုလီၤ ပအိၣ်လၢတၢ်အသနၢၣ်အဃိလီၤ. ကစၢ်ဧၢ, စံးဘျုးနၤဒိၣ်မးလီၤ. မ့ၢ်အိၣ်ဘၣ်လၢတၢ်အသနၢၣ်ဘၣ်ဆၣ် ကစၢ်ယွၤပာ်ထီၣ်ထီကစၢ်အကလုၢ်ကထါလီၤ. ပအိၣ်ဒီးပဖိသ့ၣ်တဖၣ်လၢမၤသကိးတၢ် လၢအံးထွဲကွၢ်ထွဲစဲးဖီကရၤလီၤကစၢ်တၢ်ဖိသ့ၣ်တဖၣ်လၢဒိတၢ်ဂီၤဒီးတကပၤလၢမၤသကိးတၢ်လၢသနၢၣ်ကိးသနၢၣ်ဒဲး နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးတကးဒံးဘၣ် ယွၤအလၤကပီၤခိၣ်ဖျါဒိၣ်ကတၢၢ်ကစၢ်အကလုၢ်ကထါ ကရၤလီၤသးဒီးပှၤကိးဂၤဒဲး ကနၢ်ဟူဘၣ်ကစၢ်ဒီးတၢ်မူထီၣ်ဂဲၤထီၣ်ဒီးတၢ်ဆီတလဲဖးဒိၣ်သ့ၣ်တဖၣ် ကမၤသးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနွံညါအံၤ ပၢ်သ့ၣ်တဖၣ်လၢကဟံးန့ၢ်ဝဲဒၣ်တၢ်ဆၢကတီၢ်လၢမုၢ်ထူၣ်တၢ်ဘါမ့ၢ် ပှၤလၢကအုၣ်သးမ့ၢ်ဂ့ၤ, ဒီးတၢ်ဘူၣ်တၢ်ဘါသ့ၣ်တဖၣ်ခဲလၢာ်ပအးလီၤဆူကစၢ် နကကတိၤဆူတၢ်ဒီးပှၤမုၣ်သ့ၣ်တဖၣ်န့ၣ်တက့ၢ်. တနံၤညါအံၤ ပစံးဘျုးကစၢ်ဒိၣ်မး လၢပအိၣ်ဒီးပသရၣ်မုၣ်စၢ်လါလၢအမၤသကိးတၢ်ဒီးပှၤ, ဒ်သိးပအိၣ်စ့ၢ်ကီးဒီးပှၤလၢအမၤသကိးတၢ်ဒီးပှၤလၢတၢ်ဒ့ပုၢ်ဒ့မုၣ်သရၣ်မုၣ် ဒ့မုၣ်ကျဲးစၢးကရၢခိၣ် နကဆိၣ်ဂ့ၤအီၤ, ဃုာ်ဒီးတနံၤညါယွၤပှၤမုၣ်လၢဘူၣ်ထီၣ်ဘါထီၣ်ယွၤလၢသနၢၣ်ကိးသနၢၣ်ဒဲးလၢတၢ်လီၢ်အါပူၤအါတီၤ, ဆိၣ်ဂ့ၤဒီးမၤပှဲၤက့ၤဒူၣ်ဖိထၢဖိကိးဒူၣ်ဒဲးအတၢ်လိၣ်ဒီးဆိၣ်ဂ့ၤဘၣ်အဝဲသ့ၣ်တဖၣ် တၢ်ဖံးတၢ်မၤလၢစုထံၣ်န့ၣ်ခဲလၢာ်စ့ၢ်ကီးန့ၣ်တက့ၢ်. ဃ့သကွံာ်ညါထီၣ်တၢ်လီၤ. တမ့ၢ်ပဂ့ၢ်ပဝါပစီပဆှံပလၢပှဲၤနီတခါဘၣ်. ဘၣ်ဆၣ်ကစၢ်ဧၢ, တနံၤညါအံၤ နတၢ်လၢတၢ်ပှဲၤလၢဒိၣ်န့ၢ်ဒံးတနံၤညါအံၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ်, တနံၤညါအံၤ ကျၢၢ်ဘၢပှၤဘိၣ်ဘံပှၤဒီးဒုးလၢဒုးပှဲၤက့ၤကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလၢ ထိၣ်ကဆှၣ်လိာ်သးလၢကစၢ်မဲာ်ညါ တနၢၤလၢသရိာ်စိမိပူၤ တနၢၤလၢ Zoom meeting ပူၤဒီး Facebook live stream ပအိၣ်စ့ၢ်ကီးဒီးတၢ်ကဟုကယာ်ကၠိဖိသ့ၣ်တဖၣ်လၢသရၣ်မုၣ်စ့ဒိၣ်တီခိၣ်ရိၣ်မဲ နကဆိၣ်ဂ့ၤသရၣ်မုၣ်စ့ဒိၣ်ဃုာ်ဒီးဖိဒီးဝၤ အဒိၣ်ဒီးဖိဆံးသ့ၣ်တဖၣ်လၢအိၣ်ဒီးတၢ်မၤလိမၤဒိးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါ တနံၤညါအံၤ ထိၣ်ကဆှၣ်လိာ်သးလၢကစၢ်မဲာ်ညါဒီးဘူၣ်ထီၣ်ဘါထီၣ်ကစၢ်ယွၤဒီးစံးဘျုးက့ၤယွၤ ဒိၣ်ဒီးဒူၣ်ဖိထၢဖိဒီးသးစၢ်တၢ်အိၣ်ဖှိၣ်သရၣ်ဒီးဒူၣ်ဖိထၢဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီးပဝဲကိးဂၤဒဲးအဂီၢ် ယဘါထုကဖၣ်လီၤ. တမ့ၢ်လၢပဂ့ၢ်ပဝါအဃိ ပဃ့က့ၤပတၢ်ဂ့ၢ်ပဝါသ့ၣ်တဖၣ်တၢ်စီတၢ်ဆှံဘၣ်. မ့ၢ်တခီတၢ်မနုၤမးအတူၢ်ဒီးပှၤ တၢ်လၢအိၣ်ဒီးပှၤမ့ၢ်ဒၣ်ခရံာ်လီၤ. ဒီးခီဖျိလၢခရံာ်အဃိပဝဲဃ့တၢ်လီၤ. ခီဖျိလၢခရံာ်အဃိ ပဝဲသ့ၣ်တဖၣ်ပကိးထီၣ်ဘၣ်နၤလၢအဘၣ်ဘၣ်ဒီးန့ၢ်သါဘၣ်စ့ၢ်ကီးပှၤန့ၢ်သါဃုာ်တၢ်အဃိန့ၣ်, တနံၤအံၤပျၢ်ကွံာ်ပတၢ်ဂံၢ်စၢ်ဘါစၢ်ဒီး တြူာ်ကွံာ်ပတၢ်တလၢတပှဲၤသ့ၣ်တဖၣ်ဒီးကစၢ်ဧၢ, တၢ်ဃ့သညါလၢအလိၣ်ဒံးဝဲသ့ၣ်တဖၣ် မ့တမ့ၢ်ကစၢ်လၢအိၣ်လၢပၢ်စုတၢ်ဃ့န့ၢ်တၢ်အသိးန့ၣ်, တနံၤညါအံၤဒ်နတၢ်အဲၣ်လီၤအသိး သုမ့ၢ်ဘါထုကဖၣ်လၢမံၤကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးကဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်မဆါနံၤတက့ၢ်. ပကမၤဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. သုဒ်လဲၣ်နပှၤဆူတၢ်လ့ပစီပူၤတက့ၢ်. မ့မ့ၢ်ဆၢကလးပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ကုၢ်တ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်မၤဘျါက့ၤတၢ်, ဒီးအတၢ်မၤဖှံထီၣ်က့ၤပတၢ်ဝံတၢ်ယိးအံၤန့ၣ်, ခီဖျိလၢ ယွၤဒုးလၢပှဲၤအီၤလၢခရံာ်, ဒီးခရံာ်လၢအမ့ၢ်ဝဲဒၣ် ပကစၢ် လၢအစိာ်ကွံာ်ပတၢ်ဝံတၢ်ယိး, ဒီးဒုးလၢဒုးပှဲၤပှၤခီဖျိလၢအီၤဒီး ဘါထုကဖၣ်ဒၣ်လဲာ် သးတမံၤလၢအအိၣ်လၢ ယ့ၣ်ၡူးအပူၤအံၤန့ၣ်, ကမ့ၢ်စ့ၢ်ကီးသးတမံၤလၢအအိၣ်လၢပဝဲသ့ၣ်ကိးဂၤဒဲးပူၤဒီး ပကဒိးပၢဒိးဆှၢပသးလၢအီၤ, ဒီးဒုးလၢဒုးပှဲၤပှၤခီဖျိလၢပဘိၣ်ဘံပသးလၢအီၤလၢတၢ်ထုကဖၣ်, ကစၢ်ဖိမုၣ်ခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ, ဒီးကယဲၢ်မ့ၢ်တၢ်ကူၣ်ထီၣ်ဖးလီၤခဲလၢာ် ကစၢ်ကဒုးလၢထီၣ်ပှဲၤထီၣ်ဃုာ်ဒီးဒူၣ်ဖိထၢဖိဟံၣ်ဖိဃီဖိ, ဒီးပဝဲလၢဘၣ်ဆူးဘၣ်ဆါ, ဒီးပဝဲသ့ၣ်တဖၣ်လၢဘၣ်ကးက့ၤအသးလၢတၢ်ဆူးတၢ်ဆါတၢ်မၤတံာ်တာ်, ဃုာ်ဒီး ဒီပုၢ်ဝဲၢ်တနီၤလၢဘၣ်ကူစါယါဘျါသး, တနီၤအိၣ်ဒီး appointment သ့ၣ်တဖၣ်, ဒီးကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤ, ဒီးတနံၤအံၤပဝဲကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးလၢသရိာ်စိမိပူၤ စးထီၣ်လၢအသးပှၢ်ကတၢၢ်တုၤလၢသးစၢ်ကတၢၢ်, တနီၤလၢ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကဲ, ပကသးဝံၣ် happy birthday, ပကသးဝံၣ် happy birthday ဒုး. ကဲ တၢ်တၢ်ဟဲလံ, ပကသးဝံၣ်လီၤ နဲနၤဆၢဂ့ၤဆၢဝါ. တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဂၤဒဲး, ကိးဒူၣ်ဒဲး ထူးထူးတီၤတီၤတက့ၢ်.